Welcome to Saw Karen Storybook. ကဲ, ကဲ, ဂီၤနံၤဟါနၤလၢအဂ့ၤကိးဂၤဒဲး, ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်, လံၤသ့ၣ်ပှီၤသ့ၣ်, ဒီးဒီပုၢ်ဒီဝဲၢ်ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤန့ၣ် နပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, ဒီး SK Karen Story န့ၣ်, ဒီးယဟဲက့ၤတကတီၢ်အံၤန့ၣ်, ယကတဲဂုာ်စၢၤန့ၢ်ကဒီးယဖိယလံၤဘၣ်ဃးလၢမိၤဆိဖးဒိၣ်ဖးအီၤလၢ ဖးဂံၢ်သူ, အကူာ်န့ၣ် 31 ကူာ်, တၢ် 31 ကူာ်န့ၣ် ကမၤဝဲသးဒ်လဲၣ်, ပတမၤယံာ်မၤနီၢ်ပသးလၢၤဘၣ်, နတၢ်ဂ့ၢ်တၢ်ကျိၤ ဒီးတၢ်ပီးတၢ်တဲလီၤတိၢ်လီၤဆီလၢအဂုၤအဂၤမ့ၢ်အိၣ်ဒီး, ပကတဲအီၤလၢတၢ်တဲမ့ၢ်ကတၢၢ်မး, ပကလဲၤလၢတၢ်တဲန့ၣ်လီၤ. ပၢ်နတဘျီန့ၣ် မိၤဆိဖးဒိၣ်ဖးအီၤလၢဒီးမိၤဆိဖးဒိၣ်ဖးဂံၢ်သူန့ၣ်, နဟဲက့ၤအိၣ်လၢဟံၣ်လၢဃီလၢဒူလၢတဝီန့ၣ်, တၢ်ဘုၣ်ထီၣ်ဖီၣ်ဆီ အိၣ်မူအိၣ်ဂဲၤဝဲဒ်လၢညါပူၤကွံာ်အသိး ဒ်သိးလၢမၤညီနုၢ်ညီဘှါဝဲန့ၣ်, အတၢ်တဲကဒီးဝဲလၢ အယံၤန့ၣ်, တဝီအိၣ်ကဒီးတဖျၢၣ်က့ၤ, တဝီတဖျၢၣ်န့ၣ်, တၢ် ပှၤဒူဖိ ပှၤတဝီဖိ ပှၤဟံၣ်ခိၣ်ဒုး နကဘၣ်လၢ 10 ဘျဲၣ် ထီၣ်ဘးလၢ 20 ညါက့ၤ, ကဲဝဲတဝီဖိတဖျၢၣ်ညါက့ၤ, လၢတဝီပူၤန့ၣ် အိၣ်ဒၣ်ဒီးဖုသရၣ်တဂၤ, ဖုသရၣ်န့ၣ်အိၣ်ဒီးအပျဲၢ်သၢဂၤ, ဒီးတၢ်တကိးမံၤကိးသၣ်က့ၤဘၣ်, ဖုတၢ်အူတၢ်ပီဖုသရၣ်န့ၣ်, ဒီးတၢ်တဲဝဲလၢတဝီတဖျၢၣ်ပူၤန့ၣ် ပှၤနီၢ်ဒိၣ်တုၤလၢပှၤနီၢ်ဆံး ပှၤသးပှၢ်တုၤလၢပှၤဖိသၣ်န့ၣ် မ့ၢ်ဘၣ်ဃးလၢဖုသရၣ်ဒီးအဖှဲးစံဃ့သၢဂၤန့ၣ်ဒုး, ပှၤဘၣ်ပျံၤဘၣ်ဖုးအီၤဒိၣ်မးနၤဧၢ, ပၢ် ပှၤဘၣ်ပျံၤဘၣ်ဖုးအီၤန့ၣ် မ့ၢ်ဃ့ပှၤဆီ ပှၤဘၣ်ဟ့ၣ်လီၤဆီ ဃ့တဘ့ၣ် ပှၤဟ့ၣ်တဘ့ၣ် ဃ့ယဲၢ်ဘ့ၣ် ပှၤဟ့ၣ်ယဲၢ်ဘ့ၣ်လီၤ. အသုသ့ၣ်န့ၣ်အိၣ်လၢဒူလၢတဝီန့ၣ် ပၢ်မၤနၢၤမၤဃီၣ်ပှၤဒူဖိပှၤတဝီဖိလီၤ. ပှၤပိာ်ခွါဒၢတသ့ဘၣ် ပှၤမၤမ့ၢ်တဘၣ်ပိာ်ခွါဒၢသ့, သုသ့ၣ်န့ၣ်မၤတဂ့ၤ, မၤတၢ်သ့ရၤမၤတုၤလၢပိာ်ခွါမၤဒၢဝဲသ့လီၤဒုး မ့မ့ၢ်လၢပိာ်မုၣ်ဘျီဒုး လိၣ်နဘၣ်တဲလၢၤဘၣ်. ဖုသရၣ်န့ၣ်တၢ်တဲဝဲန့ၣ်, နဘၣ်တနံၤတခီန့ၣ်, အဖါပျဲၢ်ဆ့ၣ်နီၤလၢ သးလၢ်ပူၤနၤဧၢ, ဆ့ၣ်နီၤတဲဒၣ်ဒီးအဖှဲးစံသၢဂၤန့ၣ်, ပၢ်တၢ်တဲအီၤဖုလံၤဧၢ, ယၤဒ်နသုသ့ၣ်ညါလီၤမ့ၢ်ဧါ, မ့ၢ်ဘၣ်ဃးလၢတဝီတဖျၢၣ်ပူၤဒုး သရၣ်တၢ်အူတၢ်ပီဒုး ယၤဒ်ဆူၣ်ကတၢၢ်ဖးန့ၣ်လီၤ. တဝီလၢအဒိၣ်အထီလၢအဂုၤအဂၤနာ်က့န့ၣ်, နမ့ၢ်ဘၣ်ဃးလၢတၢ်အူတၢ်ပီတၢ်ကသွံကဖးဒုး ပှၤလူၤယၤတန့ၢ်နီတဂၤဘၣ်. ယၤယပၢထံအီၤကီၢ် ယပၢဟီၣ်ခိၣ်ကပံာ်, ယဘၣ်ပၢဃာ်ဟီၣ်ခိၣ်ကပံာ်, မ့မ့ၢ်လၢတၢ်ကသွံကဖးတကပၤန့ၣ် ယၤန့ၣ်ကၠီပၢ် ဖုသးပှၢ်န့ၣ် နာ်လီၤသးဘူၣ်, တၢ်တဲဖုသးပှၢ်တဂၤန့ၣ်န့ၣ်, ဘၣ်ဃးလၢပှၤကညီဒုး နကဘၣ်လၢ 90 ဘျဲၣ်လံ, ဘၣ်ဆၣ်နာ်က့န့ၣ် ဖှံကၠီလီၤတၢ်တဲဝဲ, ပၢ် မ့မ့ၢ်လၢဖုလံၤသၢဂၤန့ၣ်ဒုး အသုသ့ၣ်ဒီးသရၣ်တဲဒုး အကျါကျါလီၤကိးခီထံၣ်လီၤ. အတဘျီန့ၣ် မ့မ့ၢ်လၢပှၤဒူဖိတဝီဖိန့ၣ် တၢ်တဲဝဲပၢ် ပျံၤဘၣ်ဖုးဘၣ်ဝဲသရၣ်တဂၤန့ၣ်, နမၤဝဲနံၤအါသီအါနွံအါလါ တၢ်နံၣ်ဘၣ်နံၣ် တၢ်အသီဘၣ်သီလီၤဒုး, ပှၤဒူဖိပှၤတဝီဖိနာ်က့ တဲဟူထီၣ်သါလီၤဝဲက့ၤ, ပှၤတဲဟူထီၣ်သါလီၤဝဲလၢတဝီတဖျၢၣ်ဒုး နအိၣ်ဒုးအစ့ၢ်တပ့ၤဘၣ်, မ့ၢ်အိၣ်ဒုးယံာ်ယံာ်ဒုး ပကသံလၢပကစၢ်လီၤ. ပှၤတဘျီန့ၣ် ပှၤဒူဖိတဝီဖိတနီၤနီၤဒုး လၢတၢ်ဘူၣ်ဂ့ၤတရၢန့ၣ် အဝဲပျီခူသူၣ်ပူၤတနီၤယံၤနၤဧၢ, အမ့ၢ်လၢတၢ်ဘူၣ်တဂ့ၤဘၣ်တရၢန့ၣ် ပျီသ့ဘၣ်နၤ, ပျီဒုးပှၤချုးခံလီၤ. တဘျီတၢ်တဲဝဲပၢ် နတၢ်ပှၤနၢ်အါဘ့ၣ်နၢ်ဟူတၢ်အါဆူဒီး ပှၤထးခိၣ်အါဂၤတဲတၢ်အါမံၤန့ၣ်, တဘျီန့ၣ် ဒ်သိးဖုဖးဒိၣ်ဒီးဖှဲးစံတရၢန့ၣ်, တၢ်အူတၢ်ပီဖုသရၣ်န့ၣ် ပှၤနံၤအါသီလၢအဝဲနၢ်ဟူဝဲလၢပှၤကဃုသရူးသရၣ် ပှၤကမၢဟဲဆါအီၤနၤဧၢ. တဘျီန့ၣ် ဖါပျဲၢ်ဆ့ၣ်နီၤဒွးကကၤကွံာ်ဝဲဒၣ်, လၢဒူလၢခိၣ်အံၤန့ၣ် မတၤလၢတၢ်အူတၢ်ပီဆူၣ်ကတၢၢ်လဲၣ်, အိၣ်တၢ်လီၢ်ဖဲလဲၣ်န့ၣ်, ဖါပျဲၢ်ဆ့ၣ်နီၤဒွးကွံာ်ဝဲ, နဒွးဃဲဃဲဃဲဟဲ ဒွးတဘ့ၣ်အဖိန့ၣ် တၢ်ဖျါလီၤလံနၤဧၢ, အတၢ်ဖျါထီၣ်န့ၣ်န့ၣ် ပၢ်တဲဝဲဒၣ်န့ၣ်, နသရၣ်န့ၣ်အိၣ်တဂၤန့ၣ် ပှၤနၢၤအီၤပှၤန့ၣ်, အနၢ်တၢ်အိၣ် မ့ၢ်အမံၤအသၣ်ကလဲၣ်ကလဲၣ်ခီဒုး, နဖုသးပှၢ်န့ၣ်တသ့ၣ်ညါဝဲက့ၤဘၣ်. နမ့ၢ်သးဖုသးပှၢ်တုၤဝဲဒွးဝဲလၢပှၢ်ပှၤတဂၤန့ၣ် ပှၤနၢၤတဘျီနၤကစၢ်န့ၣ် အသူၣ်တမုာ်လၢၤ အသးတမုာ်လၢၤ အမဲာ်တနံၤကမှံလၢၤ အနါတနံၤကမှံလၢၤဘၣ်. အိၣ်တၢ်ပူၤယုၢ်ပီၢ်ယီၤမဲာ်အုနါအုသူၣ်အုသးကး တဘျီန့ၣ်ဘၣ်တနံၤနၤ ဝဲတဲထီၣ်ဝဲဒၣ်အလံၤဖိယဲၢ်ဂၤန့ၣ် ကဲ, ယဲၢ်ဂၤဝဲလဲၣ်သၢဂၤန့ၣ် ကဲဖုလံၤ တမံၤဂ့ၤတမံၤဂ့ၤ, တကတီၢ်အံၤန့ၣ် နသုသၢဂၤဒုးဘၣ်ကတဲာ်ကတီၤဒီးသး ကတီၤဒီးကျိချံပှၤသး, လိၣ်ချံဘျါအံၣ်စရံဖိတၢ်အီၣ်တၢ်အီဟုဘ့ၣ်ဟုသး, ပတၢ်လဲၤတၢ်က့ၤအိၣ်တစဲးဝဲပှဲၤ, ဒီးဖုပကလဲၤဖျီၣ်, ပကလဲၤဖျဲးဖျီၣ်န့ၣ် ကဲတဂ့ၤတၢ်တဲအီၤယလံၤဖိ, ယမ့ၢ်မၢသုလၢကတဲာ်ကတီၤဒီးသးဒုး, သုဘၣ်ကတဲာ်ကတီၤဒီးသးလီၤ သုကဲပျဲၢ်ဒီး တဘျီန့ၣ်လၢန့ၣ်ရၢဃီဒုး အလါနၤတၢ်ဘၣ်သရၣ်သးသရၣ်အဲၣ်ဒိး တၢ်ဃၢဒုးဝဲ ပျဲၢ်ဖိဝံဖှံကၠီလီၤလဲၣ်ထံၣ်န့ၣ် ကတၢ်ထီၣ်ဟုဘ့ၣ်ဟုသးတၢ်အီၣ်တၢ်အီတၢ်ဆ့ဖိယာ်ဖိလီၢ်မံလီၢ်ဂဲၤန့ၣ်, တုၤလၢကတဲာ်ကတီၤဒီးသးနံၤန့ၣ်, မ့ၢ်ဘၣ်ဃးလၢသရၣ်တၢ်အူတၢ်ပီန့ၣ် ဖးပျဲၢ်ကတၢ်ထီၣ်ဝဲကျိတကျိၤထၢၣ်တဖျၢၣ်, တၢ်ဖိတၢ်လံၤဃဲဃဲဝံၤနကနၣ်ယုၢ်လီၤခီၣ် တၢ်လွဲၢ်ဝ့ၢ် လွဲၢ်, လွဲၢ်လွဲၢ်လွဲၢ် တနံၤဘၣ်တနံၤ, တနံၤဘၣ်တနံၤ, တသီဘၣ်တသီ, တသီဘၣ်တသီန့ၣ်, အတၢ်တဲဝဲသရၣ်တဂၤန့ၣ်ဒုး, နဒူအီၤတဝီဒုး, ကဘၣ်ဟဲလၢမိၤဆိဖးဒိၣ်ဖးအီၤလၢတဝီဒုး ပှၤတဘူၣ်သးနၤကြၢးတၢ်ဘၣ်, တၢ်တဲဝဲကဘၣ်ထီၣ်ဘးတၢ်လၢအသီ 10 ဘျဲၣ်ညါနၤဧၢ, ဟဲလၢခီၣ်ဃဲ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 ဒ်ပှၤမုၢ်ဆ့ၣ်မုၢ်ဂီၤန့ၣ်, တဘူၣ်ဘၣ်. ဒီးမ့ၢ်ကဒီးလၢမိၤဆိဖးဒိၣ်ဖးအီၤလၢန့ၣ်, အိၣ်လၢအဟံၣ်န့ၣ်, အ့စ့ဘဲလီၤ, နကူဆါယါဘျါပှၤကူပှၤကညီ, သးဂ့ၤမးတၢ်လၢမိၤဆိဖးဒိၣ်ဖးအီၤလၢန့ၣ်, ပှၤဒူဖိပှၤတဝီဖိလၢပှၤအဲၣ်ဘၣ်ကွံဘၣ်ရၢန့ၣ်, ပှၤကတီၤထီၣ်ဟုဘ့ၣ်ဟုသး, ပှၤကတီၤထီၣ်မ့ၢ်အံသးဆိကမိၣ်အံသးမိၣ်ဂ့ၤသ့ၣ်ညါဘၣ်. နပှၤဟဲကၠီၣ်ဒီးဝဲဖးအီၤလၢန့ၣ်, ပှၤဟဲကၠီၣ်ဒီးဖးအီၤလၢန့ၣ် တနီၤနီၤန့ၣ် ပှၤဟဲကူဆါဒီးအဆၣ်ဖိကီၢ်ဖိအိၣ်ကဒီးအထိၣ်ဖိဆီဖိအဖးအီၤလၢန့ၣ်, ဝဲကူပျၢ်လီၤဘၣ်ဖးန့ၣ်, တဘျီန့ၣ်, တၢ်နကနၣ်တၢ်ဆၢကတီၢ်န့ၣ် တၢ်ဘူးထီၣ်ဘူးထီၣ်တုၤလၢ ဘူးထီၣ်လံ, တဘျီန့ၣ်, မိၤဆိဖးဒိၣ်ဖးအီၤလၢနီၣ်လီၤဘၣ်သးနၤဧၢ တဘျီန့ၣ် ဖးပျဲၢ်နီၣ်လီၤဘၣ်သးန့ၣ် လါ, ယဲဒၣ်အံၤန့ၣ် ယဒုးကတုၤအီၤယၤ, ယဒါကတုၤအီၤယၤန့ၣ်, ယကဘၣ်ထၢၣ်လီၤဂၢၢ်လီၤယသး, ထံၣ်န့ၣ်မိၤဆိဖးဒိၣ်ဖးအီၤလၢန့ၣ် မၤကလဲၣ်ကလီၤတၢ်တနၤန့ၣ် တမံဘၣ်, ဖဲပှၤဂုၤပှၤဂၤပှၤမံခါန့ၣ်, မိၤဆိဖးဒိၣ်ဖးအီၤလၢန့ၣ်, ဆ့ၣ်နီၤလၢအလီၢ်န့ၣ်, ဖးပျဲၢ်ဂီၤက့ၤလီၤခီၣ်လၢဘၣ်ဘၣ်ပဒူပဒ့ၣ်ထုကဖၣ်သးကမဲာ်ထီၣ်တၢ်နံၤနူ, နံၤနူနံၤနူတပျၢ်ဖိဒီး အဝံအကလၤန့ၣ် အတၢ်ဟးထီၣ်လၢအမိၢ်ပှၢ်ပူၤန့ၣ်, လွဲၢ်လံ. အဝံအကလၤန့ၣ်လွဲၢ်ဝဲလၢ တၢ်ကိၢ်ဘၣ်ဘီဘၣ်အလီၢ်န့ၣ် လွဲၢ်, လွဲၢ်လွဲၢ်ဝဲတၢ်တၢ်ဝံတၢ်ကလၤကဟးဝဲကချ့တကဲးဖိမ့ၢ်နီၤ တၢ်မ့ၢ်ပှဲၤနၣ်ရံၣ်ပှဲၤကတီၢ်လဲၣ်သ့ၣ်ညါဘၣ်. တၢ်အုးလၢလဲၤတၢ်အုးထံၣ်န့ၣ်ကွၢ်လီၤဝဲဟၢ ပှၤအိၣ်လၢန့ၣ်လွံၢ်ဂၤမး, လၢအကျါန့ၣ် ပာ်ဒီးပာ်သးပှၢ်တဂၤန့ၣ် ကွၢ်ဃီၤဝဲန့ၣ် ကၠိဆူၣ်ဘၣ်န့ၣ်, မိၤဆိဖးဒိၣ်ဖးလၢအဝံကလၤကွၢ်ဃီၤဝဲ, နပှၤလွံၢ်ဂၤဒုး, တမ့ၢ်ပှၤကညီလၢအဂ့ၤအဝါဘၣ်, ပှၤကညီလၢကဲပာ်အၢပာ်သီတၢ်တဂ့ၤတၢ်တဝါလီၤ. ပှၤလွံၢ်ဂၤပှ့ၤဘၣ်ယၤမး, ဘၣ်ဒီးဖုသးပှၢ်တဂၤအံၤဘၣ်ကဲအခိၣ်နၢ်ဖဲ ပှၤပှ့ၤဘၣ်ယမံၤအဃိန့ၣ် တၢ်ကိၢ်ဘၣ်ယၤလီၤ. တမံၤဂ့ၤတမံၤဂ့ၤဒုး ပှၤကညီလွံၢ်ဂၤညါဒုး တၢ်ကဲသရၣ်သ့ၣ်ဂ့ၤ တၢ်လီၤသးတသ့ဘၣ် ဘၣ်က့ၤထၢၣ်ဘၣ်လီၤက့ၤသး, ဘၣ်က့ၤကတဲာ်ကတီၤဒီးသး ပှၤသးပှၢ်တဲတၢ်ပလီၢ်ဂ့ၤန့ၣ်တၢ်အူန့ၣ်, ထံၣ်န့ၣ်မိၤဆိဖးဒိၣ်ဖးလၢဟဲက့ၤဝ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 ့ၤလၢအဝံလၢကလၤန့ၣ် နကနၣ်တုၤတန့ၣ်ဝးလီၤက့ၤလၢအမိၢ်ပှၢ်ပူၤန့ၣ်, ပၢ်တဘျီန့ၣ် တၢ်ဘၣ်မံဘၣ်ဂဲၤမံတုၤလၢမုၢ်ဝါဒီး တၢ်အုးလၢမုၢ်ဝါဒီးထံၣ်န့ၣ် အမိၤဆိဖးဒိၣ်ဖးအီၤလၢတမၤယံာ်မၤနီၢ်သးဘၣ်, နဖးပျဲၢ်န့ၣ်ပၢ်, မ့ၢ်လဲၤမၤန့ၢ်ဝဲဃီသူဃီသၣ်တကွံသူတကွံဒၣ်ဟုဘိၣ်တၢ်ဖီမွံမုၢ်မွံဒဲးပၢ် ကတီၤထီၣ်တၢ်နၢမူနၢဆှီဃဲဃဲဝံၤန့ၣ်, လၢအမဲာ်ညါန့ၣ် ဖးပျဲၢ်ထးအုးထီၣ်ဝဲလိာ်ချံဖဲန့ၣ်နွံဖျၢၣ် ဖးပျဲၢ်ထးအုးထီၣ်ဝဲလိာ်ချံဖဲန့ၣ်နွံဖျၢၣ် တၢ်ပာ်လၢထံတလူ, အဒွဲၣ်ကဲထီၣ်ဝဲပနဲမွံဒဲးဝံၤဃဲဃဲန့ၣ်, ရူထီၣ်ဝဲတၢ်အူတၢ်ပီလၢတလူတခွါနၢ်ပူၤန့ၣ် ရူဒီးရူရူမ့ၢ်မၤမလဲၣ်ရူမလဲၣ်ရူမလီၤဒုးသ့ၣ်ညါဘၣ်နၤ မၤထီၣ်ဝဲဝါထူတရံးကးခီၣ်ထံးခါကဝီၤသ့ၣ်ညါဘၣ်, တပျ့ၤ တပျ့ၤတပျ့ၤ ရူဒီးရူရူပၢ်, ရူတၢ်န့ၣ်မ့ၢ်ပှဲၤနၣ်ရံၣ်ပှဲၤကတီၢ်လဲၣ်သ့ၣ်ညါဘၣ်နၤ တုၤလၢအတၢ်သးဖျၢၣ်ပှဲၤလံဧါ, ပှဲၤလံတထံၣ်န့ၣ်, တဲတသ့လၢၤဘၣ်. ဖါပျဲၢ်ထးဒီးလိာ်ချံဖဲန့ၣ်နွံဖျၢၣ် ကိးအံၤလီၤဝဲလၢတလူပူၤန့ၣ် တၢ်သီၣ်ညါမး ဒ်သိးဒီးတၢ်အီသရိကသူထံန့ၣ် တဘျီဖိလဲၣ်, တၢ်လိာ်ချံန့ၣ် ခိၣ်တီတၢ်ကဲဝဲတၢ်က့မးနီၤ ဝါဟးကလးန့ၣ်, ထံၣ်န့ၣ်တၢ်ထီၣ်သူလၢာ်ကၠီ, မိၤဆိဖးဒိၣ်ကွၢ်လီၤဝဲထံတလူတခွါန့ၣ် ခွါကျါတ့, လိာ်ချံနွံဖျၢၣ်န့ၣ်အီဝဲ ထံၣ်န့ၣ်မိၤဆိဖးဒိၣ်ဖးလၢမၤဘၣ်တၢ်ဃဲဃဲဝံၤန့ၣ် အဝဲထးအုးထီၣ်ဝဲဒီဖးထီမ့ၢ်န့ၣ်, ဘ့ၣ်ဃီလၢဒီလၢအိၣ်ဖျဲၣ်ပာ်လီၤဝဲလၢအဖုမၤကဲထီၣ်န့ၣ်ကလၢဒီထးနါန့ၣ်, နလၢအဝဲကျီသ့ၣ်သ့ၣ်သံကျီဝးဝးသံန့ၣ်, ဖါပျဲၢ်ထးအုးထီၣ်ဝဲဒီနါတဘ့ၣ်န့ၣ်ဝံၤန့ၣ်, အဒီတဘ့ၣ်န့ၣ် ပှၤဖီၣ်တၢ်တန့ၢ်နီတဂၤဘၣ် ကစၢ်တဂၤလီၤဖီၣ်ဝဲန့ၣ်, တၢ်မ့ၢ်သးမ့ၢ်အဲၣ်ဒိးမၢလၢပှၤဖီၣ်ဒီး ပှၤဖီၣ်ကန့ၢ်မးနီၤ နာ်က့ပှၤလဲၤဖီၣ်ကြီတန့ၢ်ဘၣ် တပျဲဖီၣ်ဝဲညီနီတဂၤယံၤဘၣ်. အဝဲထးအုးထီၣ်ဝဲဒီနါတဘ့ၣ်န့ၣ် ပှၤတီလီၤဝဲမ့ၢ်လံာ်မဲာ်ဖျၢၣ်သးဖျၢၣ် မ့ၢ်မလဲၣ်မလီၤ မ့ၢ်အ့ကွဲမ့ၢ်မလဲၣ်သ့ၣ်ညါဘၣ်. ဖါပျဲၢ်ဆါလီၤဝဲလၢလိာ်ချံနွံဖျၢၣ်လိၤန့ၣ် ဃဲ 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 တုၤလၢပှၤမၤဝဲကရံၣ်ဒံးတထံၣ်န့ၣ်, နဖါပျဲၢ်န့ၣ် အစှၢထီၣ်ဝဲလၢတၢ်စှၢပူၤ, ဝံၤနပာ်ထၢၣ်ပူၤဃဲ မၤန့ၢ်ဝဲအဘျါအံၤဃဲဃဲ, ဝံၤနဝဲပဒူပဒ့ၣ်ထုကဖၣ်သးကမဲတၢ်ဃဲဃဲဝံၤန့ၣ်, ဖါပျဲၢ်ပာ်ဃာ်ဝဲတၢ်ဖိတၢ်လံၤကတီၤထီၣ်သးဝံၤန့ၣ်, မၤဘၣ်က့ၤဝဲတၢ်ထုကဖၣ်သးကမီၤလၢဝံၤစံၣ်လီၤလွဲ ဝဲလၢမိၤဆိဖးဒိၣ်ဖးဂံၢ်သူန့ၣ်, နဖါပျဲၢ်လဲၤတုၤလၢ ဒီးခီၣ်ထံးန့ၣ်ကိး ဝဲပုၢ်ဒ့, ဝဲပုၢ်ဒ့ မၤဆ့ၣ်နီၤလဲၣ်. မိၤဆိဖးဒိၣ်ဖးဂံၢ်သူဃီဒီး အသရၣ်ဖါပျဲၢ်မၤကၤဒီး ဒီးမ့ၢ်ထွံၣ်လၢတဝီဖဲလဲၣ်ဒ်လဲၣ် ဟဲမီၤတၢ် ကိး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  လၢဒီးခီၣ်ထံးန့ၣ်, ဟဲလီၤလၢဒီးဝံၤသၢ မိၤဆိဖးဒိၣ်ဖးလၢကနၣ်ဒီး တၢ်ဒီးဖဲလဲၣ်ပုၢ်ဒ့, ယကဲလၢနကၠီညါန့ၣ် နတဲထုးပသံယါလီၤ ဟါ နတၢ်န့ၣ်ကနၣ်ဘၣ်ဘူးလီၤ. မိၤဆိဖးဒိၣ်ဖးဂံၢ်သူဟဲလီၤ ကြီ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  အါကၠီ, သရၣ်ဖးဒိၣ်, ဂဲၤလိာ်ကွဲနၤလီၤ ဂဲၤလိာ်ကွဲနၤလီၤ တၢ်မၤဒီးတၢ်မၤကး လၢညါခါနတဲဖုယၤကၠါန့ၣ်ဒီး ဟဲထီၣ်လၢဒီးပူၤလၢထံ သုသ့ၣ်ဆ့ၣ်နီၤတဲသကိးတၢ်အီထံချီဘှၢ ဘှၢဘှၢပှၤ တဲသကိးတၢ်ဂ့ၢ်မလဲၣ်တၢ်ကျိၤမလဲၣ်သ့ၣ်ညါဘၣ် တဲထံဂ့ၢ်ကီၢ်ဂ့ၢ်ခူဂ့ၢ်ပှၤဂ့ၢ်န့ၣ် ဘျီဒီးကိးကါတတီၤဖိနၤ, မိၤဆိဖးဒိၣ်ဖးဂံၢ်သူဃီဒီး အါ တၢ်တဲအီၤဖဲလဲၣ်သရၣ်ဖးဒိၣ် ပတဲတၢ်လၢမုၢ်နီၢ်ထံ ကိးကါအ့လၢတၢ်ဘျဲလံ နဟဲလၢကၠိန့ၣ် တၢ်လိၣ်တၢ်လဲၤအိၣ်မလဲၣ် မ့ၢ်မကလဲၤဃုအီၣ်ဃုအီတၢ် တဲယၤတထံၣ်, ဒီးယစုဒ့ဝံၣ်သီဒီးစ့ၢ်ကီးလံယၤန့ၣ်, မိၤဆိဖးဒိၣ်ဖးလၢတဲအီၤတၢ်တဲအီၤဖုဒ့ဧၢ, အဝဲဒၣ်ပဒုၣ်ကဟဲတုၤအိၣ်ပှၤ ပဒါကဟဲတုၤအိၣ်ပှၤ, ကတဲာ်ကတီၤနသးဒီးဃဲၣ်ဒီးနး, ကတဲာ်ကတီၤနသးကျိချံပှၤသးလိာ်ချံဘျါအံၤစရံဖိအီၤ ဘၣ်သ့ၣ်သ့ၣ်ဆူမဲာ်ညါ နီၢ်စှၤသီဒီး ပဒုၣ်ကတုၤအိၣ်ပှၤ ပဒါကတုၤအိၣ်ပှၤလီၤ. ပှၤ ဖးအီၤလၢနၢ်ဟူဝဲထံၣ်န့ၣ် အါ တၢ်တဲအီၤသရၣ်မ့ၢ်ဝဲလဲၣ် ပဒုၣ်တုၤအိၣ်ပှၤ ပဒါတုၤအိၣ်ပှၤ ပတတိလိာ်သးဒီးပဒုၣ်ပဒါနီတခီဒီး မိၤဆိဖးဒိၣ်ဖးအီၤလၢတဲအီၤ တၢ်တဲအီၤပုၢ်ဒ့ တၢ်န့ၣ်မ့ၢ် တၢ်မ့ၢ်ကဲထီၣ်သးသတူၢ်ကလာ် နကတခွ့လီၤလၢယသီၣ်ယၤ နမ့ၢ်တခွ့လီၤဒီးတခွ့လီၤ နမ့ၢ်တခွ့လီၤဘၣ်ခီဒီး နတၢ်ဒ်နမ့ၢ် နပိာ်ယခံသိးဒီး ယဟဲဘိးဘၣ်သ့ၣ်ညါနၤလီၤ. တဘျီန့ၣ် မိၤဆိဖးဒိၣ်ဖးအီၤလၢတဲတၢ်ဃဲဝံၤက့ၤလၢအဒၢးန့ၣ်, အဖးဂံၢ်သူဝဲဒုးကနၣ်ဒီး မ့ၢ်မတၤဂၤလၢကဟဲဃုဒုၣ်ဃုဒါ လၢယသရၣ်ဖးဒိၣ် မ့ၢ်မတၤဒုးမ့ၢ်လဲၣ်န့ၣ်, ကွၢ်ထံၣ် နကနၣ်တထံၣ်န့ၣ် ဖးအီၤလၢန့ၣ် ပှၤခးချ့ထီၣ်သးပြံဒီးဝဲထဲဒၣ်ခံန့ၣ် ကတီၤထီၣ်ဝဲလိာ်ချံဘျါအံၤစရံဖိ ကတီၤထီၣ်ဝဲဒၣ်နးဖးထီတဘ့ၣ်ဘၣ်ဝဲဒၣ်ခံပျၢ်ဘျဲၣ်ဘျဲၣ်, ပှၤတၢ်ခံပျၢ်ဘျဲၣ်ဘျဲၣ်ထီၣ်ဘးလၢသၢပျၢ်ဒီး နတၢ်ဖးထီဖိညါက့ၤ ကတီၤထီၣ်ဝဲဝံၤန့ၣ်, မၤစၢ်ဖဲလဲၣ်ဖုပှၢ်နတၢ်န့ၣ်လဲၤအီၣ်ပှၤဟါ, တၢ်တဲပှၤမုၢ်ပှၢ်လဲၤအီၣ်ပှၤဒံးဘၣ် မုၢ်ခဲအံၤန့ၣ်, ပှၤဖံးတၢ်မၤတၢ်တကဲးဖိဝဲ, ဘၣ်လဲၤအီၣ်ပှၤဆူမဲာ်ညါတတီၤမး, အဃိန့ၣ် တၢ်တဲပှၤမုၢ်ပှၢ်ဧၢ ကပိာ်ကအါတရံးအီၤခဲအံၤန့ၣ် တၢ်တံာ်တာ်အိၣ်, အမါဃီကနၣ်ဖိကနၣ်ဝါကလုၢ်တၢ်ဝါတဲကမျီဒုး, တတဲပိာ်တဲအါတၢ်လၢယံၤဘၣ် ပှၤအိၣ်တၢ်န့ၣ်တနံၤဘၣ်တနံၤ တသီဘၣ်တသီ တပျ့ၤတပျ့ၤလၢတၢ်တီၤဖၢခါန့ၣ်, မိၤဆိဖးဒိၣ်ဖးအီၤလၢာ်န့ၣ် ပှၤ နာ်ဝဲမၤန့ၢ်ဝဲတၢ်ဂီၤဖိန့ၣ် သဝ့လီၤဝဲအသးသမူန့ၣ် မ့ၢ်ဘီၣ်သိၣ်ဂီၤဖိ အကျီၢ်ဂီၤဖိ အပနၢ်ဂီၤဖိ အခ့ယုၢ်ဂီၤဖိ အတၢ်တြီၤဂီၤဖိ အကီၢ်ကျဲၣ်ဂီၤဖိ အခ့ဘှံဂီၤဖိ အသ့ၣ်ညါလၢၤဘၣ် ပှၤ ကတီၤထီၣ်လၢသးတဆဲးထီၣ်သးလၢဘၣ်ဘၣ်န့ၣ်, နကနၣ်လၢ ဖါပျဲၢ်သ့ၣ်ညါဝဲ, အဝဲန့ၣ်သ့ၣ်ညါတၢ်အါ, ထံၣ်ကၠိတၢ်ယံၤန့ၣ်, ထံၣ်တုၤလၢ တၢ်ဟဲဘူးထီၣ်လၢကစၢၢ်ချၢကလိချၢတဘျီန့ၣ်, မိၤဆိဖးဒိၣ်ဖးလၢာ်န့ၣ်, အဝဲအံးထီၣ်ဝဲကျိဖိဝၣ်ဖိတၢ်မိၢ်မိၢ်ဖိ တၢ်ဖိတၢ်လံၤလၢအဝဲမၤပာ်ဝဲဝံၤန့ၣ်, လဲၤဝဲလၢပုၢ်ဒ့ဖးဂံၢ်သူန့ၣ် ကိးဒီးဝံၤန့ၣ်ပှၤ နတဲလီၤသးဘၣ်ဒၣ်ဘၣ်နၤလွဲ လဲၤခိးဝဲအခိၣ်လၢပှၢ်ပူၤလၢတဝီဃၢၤန့ၣ်, အသုသ့ၣ်န့ၣ် လွဲ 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 ကစီၤစုယံၤဒီးတဝီဒ် ယံၤဖးဒိၣ်ဖိညါက့ၤ တၢ်မၤဝဲလၢခ့ပူၤပှၢ်ပူၤလၢတဝီနၢ်ပၢၢ်ထံကါန့ၣ်, တၢ်လီၢ်တမုာ်တၢ်ကျဲတမုာ် လၢၢ်ခိၣ်လ့ကျါ တၢ်ပၢ်တၢ်ပၢၢ်အိၣ်မး ပူၤကွဲးပူၤကွဲးကါန့ၣ် ပှၤတလဲၤဃုအီၣ်ဃုအီတဘျီ ပှၤတလဲၤကြီဧါ, နကနၣ်မိၤဆိဖးဒိၣ်ဖးလၢၢ်ဖးဂံၢ်သူန့ၣ် နအိၣ်ခိးဝဲန့ၣ်, အိၣ်ခိး ခိးခိး နကနၣ်တၢ် ဘူးထီၣ်လံဧါ, လၢဘူးထီၣ်ထံၣ်နၤ သုသ့ၣ်ခီဒ်အိၣ်ခူသူၣ်ခူလံၤက့ၤလီၤ. ထံၣ်န့ၣ်မိၤဆိဖးဒိၣ်ဖးလၢၢ်န့ၣ် ဖးပျဲၢ်မၤန့ၢ်ဝဲသ့ၣ်လၢအူဖးလါဖဲန့ၣ်ခံဘ့ၣ်, အူသူၣ်အူဖးလီၤဝဲနံၤနူၤနံၤနူၤနံၤနူၤဝံၤ ပရံထီၣ်ဝဲလၢနၢ်ကုလိၤဃဲ, ထံၣ်န့ၣ်ပာ်ပာ်ထံၣ်အီၤလၢၤဘၣ်နၤဧၢ, မိၤဆိဖးဒိၣ်ဖးဂံၢ်သူနာ်က့ဒုးကါန့ၣ်လီၤ. ပဒူပဒ့ၣ်တရၣ်နံၤနူၤ, နံၤနူၤနံၤနူၤ, နံၤနူၤန့ၣ်, ဝံၤတဘျီန့ၣ် နသုသ့ၣ်န့ၣ်အိၣ်ခိးလီၤပှၤခိၣ်နၤဧၢ, ဒီပျဲၢ်ဒီသရၣ်လၢန့ၣ်သၢဂၤလွံၢ်ဂၤဟဲထံၣ်န့ၣ် ပှၤနံၤကဝဲၢ်ပျီၢ်ကဒီးနၤ, ဒွးလၢတတုၤလၢပှၤဒူပှၤတဝီန့ၣ် ပှၤတသ့ၣ်ညါဆိနီတဂၤဘၣ်. ဟဲဘူးထီၣ်ဘူးထီၣ်ဒ်လၢ အသုသ့ၣ်ထံၣ်တုၤကွၢ်ဖျါလံဧါ, ဖျါလံ, ထံၣ်န့ၣ် ကွၢ်လီၤဝဲဒ် ပှၤ မိၤဆိဖးဒိၣ်ဖးဂံၢ်သူကနၣ်တၢ် ပှၤဟဲလၢသ့ၣ်ခီၣ်ထံး, လၢသ့ၣ်ခီၣ်ထံးလၢနရၢဒုး, တမ့ၢ်မ့ၢ်ပှၤကလီကလး ပှၤထါမတၤအံၣ်စံၣ်ပြဲၣ်မုၢ်, ပှၤတရၢန့ၣ် ပှၤဖးန့ၣ်န့ၣ် ဖးဂံၢ်သူပလၢၢ်ဝဲအကၠိကမီၤက့ၤလီၤ. တဘျီန့ၣ် အဝဲကွၢ်ဃီဒီးလၢသရၣ်အိၣ်, ကွၢ်ဒီးသရၣ်အိၣ် ဟ့ၣ်နီၤသရၣ်ဒီးပျဲၢ်ကွၢ်ဒီး အဝဲဟ့ၣ်ဃီၤဝဲအကျိန့ၣ်, ခဲဖုဒ့ လၢဖုသးပှၢ်နထံၣ်မ့ၢ်အဝါခိၣ်ဧါန့ၣ်, အၢ တၢ်တဂၤန့ၣ်လီၤ ကဲနဖးဂီၤထံၣ် ဖၢမ့ၢ်ဘၣ်အီၤ, မိၤဆိဖးဒိၣ်ဖးဂံၢ်သူဝဲဒုး အပှၤခးကျိနးလီၤသးဘူၣ်ယံၤဒီး, တဘျီန့ၣ် ပှၤမိၤဆိဖးဒိၣ်ဖးဂံၢ်သူန့ၣ် ဖးပျဲၢ်ဂီၢ်လီၤဃီၤဝဲကျိန့ၣ်, မ့မ့ၢ်လၢသရၣ်ဒီးဖှဲးစံဃ့တရၢန့ၣ် ပှၤဟဲဖဲန့ၣ်ပှၤသ့ၣ်ကပၤတဘူးတကံန့ၣ် ဝဲကွၢ်တၢ်လၢလၢန့ၣ်, ဖုသးပှၢ်ဒုး နပလၢၢ်ဝဲက့ၤလီၤ. ဒ်သိးလၢပှၤကူပှၤကညီအိၣ်တၢ်ခိးလီၤခိၣ်ဘၣ်ဆၣ်နာ်က့ အဝဲထံၣ်ဝဲမိၢ်ပှၢ်ဘၣ် ဆိကမိၣ်ကမၤတထံၣ်ဒီး လၢသ့ၣ်တီလိၤန့ၣ်, ဖဲန့ၣ် တၢ်တပာ်သူၣ်ပာ်သးခါန့ၣ်, မိၤဆိဖးဒိၣ်ဖးဂံၢ်သူဂီၢ်ဂီၤကျိတီတီခဲန့ၣ် ဖုသးပှၢ်တဂၤန့ၣ် စုမုၢ်ကဆူးဒီးစုမုၢ်ကဆူးန့ၣ်, စုမုၢ်ကဆူးဝဲလဲၤဖံဘၣ်ကဆူးဒီးဖံဘၣ်ကဆူးန့ၣ်, ဒွးဝဲဒုးဂီၢ်ထံဂီၤလၢလိာ်သးလဲၣ်. အအါ မၤလၢစုမုၢ်ကဆူးဝဲလဲၤဖံဘၣ်ကဆူးဝဲ ဒ်သိးပှၤခးအီၣ်ဆၣ်ဖိလံၣ်ဆၣ်ဖိကီၢ်မၠိန့ၣ်, ဖးပျဲၢ်ဂီၢ်ဃီၤဝဲဖဲန့ၣ်တၢ်တထံၣ်န့ၣ်လိၤလံဧါ, လၢလိၤတထံၣ်န့ၣ်, မိၤဆိဖးဒိၣ်ဖးဂံၢ်သူခွဲးလီၤတထံၣ်န့ၣ် ကျီပာ်ထီၣ်ဖဲန့ၣ်တထံၣ်လံနၤဧၢနၤ အတုၤလၢကျီပာ်ထီၣ်ထံၣ်ဃီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပၢ်, ထံၣ်န့ၣ်လၢန့ၣ်ပၢ်, မ့မ့ၢ်လၢဖုသးပှၢ်န့ၣ် ပဖျီတဆ့ခိၣ်ဂဲၤပလၢငွဲၣ်လူၤကီဖးထံၣ်န့ၣ်, ကလုၢ်သီၣ်တလီၤဆီဒီးဘီၣ်သိၣ်တၢ်ကဝဲၤဘၣ်. တဘျီန့ၣ်, မ့မ့ၢ်လၢဖးဂံၢ်သူန့ၣ်, ဖးပျဲၢ်ဖုမၤဆၢဖုနၤ ဟဲသရၣ်, ဒီးပှၤတဂၤကခးတမၣ်ပျုၤတယၤလဲၣ်. ဒ်သိးလၢမိၤဆိဖးဒိၣ်ဖးအီၤလၢာ်န့ၣ် ဝ့ၢ်ဖးပျဲၢ်ကၠီၤထံမၤသးနၤ, ပှၤတဂၤကိးဖးဂဲၤပျုၢ်ဘၣ်ဆၣ်နာ်က့န့ၣ် ထံၣ်သွံၣ်လီၤကၠီၤနီတဖျၢၣ်ဘၣ်နီၤ. မိၤဆိဖးဒိၣ်ဖးအီၤလၢာ်န့ၣ်ဂ့ၤဝဲကျိဃဲၤဃဲၤဝဲ အဝဲတၢ်အံၤလီၤကဒီးဝဲလၢအသီန့ၣ်, တဘျီန့ၣ်, နကနၣ်န့ၣ် ဖုသးပှၢ်န့ၣ် အါ နတၢ်ပှၤထိၣ်လီၤမၢ်ပှၤသးလီၤဒုးတထံၣ်ဝဲက့ၤဘၣ်နီၤ ဖးပျဲၢ်ကိးဖှီၣ်န့ၣ်နၤဧၢ, မ့ၢ်မတၤတဂၤလၢခးယၤတဂၤလဲၣ် ဟဲလီၣ်ဖျါထီၣ်သးဒ်ဧါ, ဒိကိဒူသ့ၣ်ကိအအါမ့ၢ်လီၣ်ဖျါထီၣ်သးဒ် ပှၤကိးလၢပိာ်ခွါစ့စ့ နဃ့ဘူၣ်နၤနၤ, ပှၤဃ့ဘူၣ်ဒီးဃ့ဘူၣ်ဃ့ဘူၣ် အမိၤဆိဖးဒိၣ်ဖးအီၤလၢာ်တၢ်အံၤလီၤလိၣ်ချံဝံၤလံ. မိၤဆိဖးဒိၣ်ဖးအီၤလၢာ် ဟ့ၣ်တၢ်တၢ်ဖုဒ့, လၢယၤယကမၤယကမၤ, တၢ်တလိၣ်အံၤဒ်ယတမၤတညီဘၣ်. အတဘျီန့ၣ် မိၤဆိဖးဒိၣ်ဖးအီၤလၢာ်ရူဒီးဝဲတၢ်အူတၢ်ပီနံၤနူၤနံၤနူၤနံၤနူၤ အအိၣ်လၢလၢကျိဖျီခိၣ်ထီၣ်အိၣ်ဖးသၢထံၣ်န့ၣ်, ဝံၤန့ၣ်ဖးပျဲၢ်အီၣ်လီၤကဝဲတီတီခဲဖုသးပှၢ်န့ၣ် အနၢ်တကါထံၣ်ဒီးနၢ်တကါထံၣ်န့ၣ်, အတၢ်တဲဖုသးပှၢ်န့ၣ် ကိးပသူဃ့ဘူၣ်ဒီးန့ၣ်, အလၢန့ၣ်ခံဂၤဒုး နမ့ၢ်တဲလၢပျံၤဒုးတပျံၤဘၣ်, ဘၣ်ဆၣ်နာ်က့သုသ့ၣ်တလီၣ်ဖျါထီၣ်သးဘၣ်နၤဧၢ, အတၢ်ဒုးတၢ်ယၤနဒုးလၢတၢ်ကသွံကဖးကၠိယါန့ၣ်, ဘၣ်မၤလၢတၢ်ကူၣ်ဘၣ်ကူၣ်သ့သၢ, ဘၣ်မၤလၢခိၣ်နူာ်ဘၣ်လီၤ. တဘျီန့ၣ် နကနၣ်ဖုသးပှၢ်နၤ ကိးဖှါဒီးကိးဖှါ ကိးဖှါ ကိးဖှါကနၣ်နတၢ် ပှၤဆံးဒီးဆံးဆံး ကိးဖှါဆံးကိးဖှါန့ၣ် ကနၣ်န့ၣ် ပှၤဟဲခိးခးရၢဒ်တၢ်လီၤမိၢ်လီၤ ပာ်ပျဲၢ်က့ၤဆ့ၣ်နီၤလၢလံၤကျါ တ့ ထူအီၤမီၤဘၢဘၢ နဖးပျဲၢ်ဖးဒီးမီၤကျိဆၢဖးဒိၣ်တဖျၢၣ်န့ၣ် ဖဲန့ၣ်အဝဲအိၣ်ဂၢၢ်န့ၣ်လၢ သဒံလီၤတိၢ်လံ အလီၤတိၢ်လံ ထံၣ်လၢန့ၣ်ခီမိၤဆိဖးဒိၣ်ဖးလၢကတီၤ ready special လံ ဖးပျဲၢ်ဆ့ၣ်လီၤတီတၢ်ခဲနၢ်တကါထံဒီးနၢ်တကါထံန့ၣ် မိၤဆိဖးဒိၣ်ဖးအီၤလၢဖးအၢလီၤလၢကစၢ်ထံန့ၣ် ကျီပာ်ဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျီပာ်ဒီးထံၣ်ဃီန့ၣ် ဘျါအ့ၣ်န့ၣ်ခုၣ်လံလူဝါကလၢ်ပာ် ထံၣ်န့ၣ်တဲတသ့လၢၤဘၣ် နကနၣ်လၢန့ၣ်ပၢ် နဖုသးပှၢ်တဂၤန့ၣ် ပဖျီတချီခံဖဲန့ၣ် မ့ၢ်ကိၣ်ခံကျါဖဲသ့ၣ်ညါဘၣ်နၤ ဖူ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 န့ၣ် ပကိးဖှါတထံၣ်န့ၣ် ပှဲၤငွဲလီၤထံမ့ၢ်မ့ၢ်ကူၣ်ခံမ့ၢ်ကူၣ်ဖးသ့ၣ်ညါဘၣ် တလီၤဆီဒီးညၣ်ကိၣ်ဘျီလၢဖးဆါကျါဘၣ် ဝဲ မ့ၢ်တလူၢ်အီၤထီၣ်မ့ၢ်လူၢ်အီၤဖှါပှ့ၤပကိးဖှါငွဲလိာ်ဝဲနၤ အလံၤသၢဂၤန့ၣ် ပှၢ်တဲတသ့လၢၤဘၣ်နၤ ပန့ၢ်က့ၤဝဲဒီးဖးကမၣ်န့ၣ် ပပုၢ်ဖျ့ ပုၢ်ဖျ့အူသံအူအီၣ်ဒီဂၤန့ၣ် နတဘံယၣ်ဖိဒီး အဖုသးပှၢ်န့ၣ် ပှၢ်နတဆါဒီးက့ၤသးနၤဧၢ ကညီနၤညါ ပှၢ် မတၤဂၤလၢလီၤမိၢ်သံလၢလီၤဖျါထီၣ်သးတဘူၣ်တသ့ဘၣ်တဂၤလၢဘၣ်အိၣ်ခူသူၣ်ခူလံၤတၢ်လဲၣ်ဧါ. အဝဲမၤသးဃါတၢ်ခါဒုး နဘၣ်တဲယဲလီၤနၤ ဖိသ့ၣ်လံၤသ့ၣ် တဲဒိၣ်ဒိၣ်ဟုၣ်ဖဲက ကိာ်ယူၤဘိသဲၣ်ဖးဖုနၤ မၤသးစ့တပံယ့ၢ်ဒံးဘၣ်နီၤ ဘျါဒုးဘျါလံမ့ၢ်နီၤ တၢ်မ့ၢ်သး တၢ်ဘျါနာ်က့န့ၣ် အဝဲတၢ်ဂၢၢ်တၢ်ချံၣ်ကဲန့ၣ် ဘၣ်မၤယီယီ တမၤယီဘၣ်ဃဲ ကိးဃါဖုတၢ်ကဲ ဖိသၣ်ဝံဃ့ၢ်ကလါအိၣ်တနီၤ ကိးက့ၤကွဲတချုးကိးဂၤဘၣ် ဘၣ်တဲက့ၤယီယီလၢနၤ တၢ်ထံၣ်န့ၣ်ပၢ် ဖုသးပှၢ်န့ၣ် ဟဲက့ၤနဲၣ်ထီၣ်ဝဲကျိဖိဝၣ်ဖိန့ၣ် နပျဲၢ်သၢဂၤန့ၣ် ဂၢၢ်ဒံးနၤဧၢ တၢ်တမ့ၢ်ဒၣ်မံကၠိဒၣ်ဖီကၠိ နကွၢ်ဃုတၢ်သ့ၣ်ညါဘၣ်ထံတၢ်နီတမံၤဘၣ် တၢ်နဆိခံလီၤနထိတၢ်တယံၤဧါ ဖုဖးဒိၣ်န့ၣ် ပှၢ်ဖးပျဲၢ်ရူးတၢ်အူတၢ်ပီန့ၣ်နၤဧၢ ဖးပျဲၢ်ပဒူၣ်ပဒ့ၣ်တၢ်နံၤနူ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  ရူးတၢ်အူတၢ်ပီ ပှၢ်မ့ၢ်ရူးဝဲအသးပှဲၤဖျၢၣ်ပှဲၤဆံပှဲၤကယၤပှဲၤကထိလဲၣ်သ့ၣ်ညါဘၣ်နၤ ပှၢ်အီၣ်ဝဲတန့ၢ်ဘၣ်နၤဧၢ ပှၤဃဲၤလီၤဝဲတန့ၢ်ဘၣ်လၢပှၤမၤကဒါမ့ၢ်တခါဒုး နဃဲၤလီၤဝဲတန့ၢ်ဘၣ်န့ၣ် အီၣ်ဖးပျဲၢ်ပိာ်ဂံၢ်တၢ်ဒိၣ်မ့ၢ်အလီၢ်န့ၣ်နၤဧၢ ထံၣ်န့ၣ်တလိၣ်ဘၣ် ကဆံးဒူလဲနၤ အတဘျီန့ၣ် ဖးပျဲၢ်ဖီၣ်ထီၣ်ကျိန့ၣ် တပံာ်ဒၣ်စုလၢအကျိပျီခိၣ်ထီန့ၣ် ဖးပျဲၢ်ထုကဖၣ်သးကမဲတၢ်နံၤနူ နံၤနူ နံၤနူ နံၤနူန့ၣ် တဘျီန့ၣ်မ့ၢ်လၢမိၤဆိဖးဒိၣ်ဖးအီၤလၢၢ်ဖးဂံၢ်သူန့ၣ် ဖုဒ့ဖုဒ့ ပသးပှၢ်ဒုးပကမၤလၢကျိဒုးအါ စ့တပံာ်ဘၣ် ပသးပှၢ်ဒုးဘၣ်ပျဲပူၤတစဲးဖိ ပၢ်ပှၤဂၤရၢကဟဲလၢပအိၣ်လီၤ ဘၣ်ဆၣ်နာ်က့န့ၣ်တလိၣ်ဘၣ် ဘၣ်မၤလၢကွဲးတံၢ်ကွဲးတံၢ်ကဲ ဘၣ်သုးကၠီစုယံၤသး လၢသုးကၠီစုယံၤဖုသးပှၢ်ခီန့ၣ်လၢတၢ်ဖီလာ်န့ၣ် အဝဲဒုး ကျိလိာ်ချံလၢတၢ်အိၣ်န့ၣ် ကမၢလူၤပှၤညီနၤဧၢ လၢပှၤခးအီၤန့ၣ် မၤသးခံထံၣ်တထံၣ်ဒုး နတုၤလၢဖျါလၢမ့ၣ်အူအကျါပာ်ဆါအံၤကျါလီၤဒုး အကစၢ်သူၣ်တဂ့ၤသးတဝါယံၤဘၣ် တထံၣ်န့ၣ်ဖးပျဲၢ်ရူးဒီးဝဲသးဖျၢၣ်ပှဲၤလံဧါ ပှဲၤလံထံၣ်န့ၣ် ဖးပျဲၢ်ဂီၢ်ဒီးကျိလၢမူခိၣ်န့ၣ် ဂီၢ်ဒီးကျိလၢမူခိၣ်ဝံၤန့ၣ် တဲတသ့လၢၤဘၣ် န ယီၢ်တံၢ်လီၤဝဲဟီၣ်ခိၣ်လိၤ ဖူဖူဖူ သၢထံၣ်ဝံၤန့ၣ် ဂီၢ်ဒီးကျိန့ၣ် ခွဲးထီၣ်ထံၣ်န့ၣ် ကျီပာ်ဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျီပာ်ဒီးထံၣ်ဃီန့ၣ် ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်လၢမ့ၣ်အူထံကပၤဖဲန့ၣ် ထံၣ်န့ၣ်လါ တဲတသ့လၢၤဘၣ် မိၤဆိဖးဒိၣ်ဖးလၢာ်ခီသ့ၣ်ညါဝဲန့ၣ်လါ ပုၢ်ဒ့တခွ့လီၤမဲာ်ဖျဲးန့ၣ် တထံၣ်န့ၣ်သုသ့ၣ်လၢသ့ၣ်ခံန့ၣ် ကနၣ်လိာ်ညါဘၣ်တခွ့လၢညါ ကၠူကၠူ ဖုသးပှၢ်နၢ်ဟူချုးဝဲနၤဧၢ တထံၣ်န့ၣ်တဲတသ့လၢၤဘၣ် နလိာ်ချံတဖျၢၣ်န့ၣ် တမ့ၢ်ပှၤခးထီၣ်လၢမူခိၣ်လီၤဒီး လဲၤလၢမူခိၣ်တမ့ၢ်ဘၣ် အတၢ်ဟဲက့ၤလူၤဝဲလၢပှၤလၢတၢ်ခးအီၤမုၢ်ကခံတထံၣ်န့ၣ် ဟဲက့ၤလူၤညါ တၢ်အၢၣ်ဂီၤညါမး မိၤဆိဖးဒိၣ်ဖးလၢာ်ကီၢ်ချၢခံထူ ဖးလၢာ်ဖျီတဆ့ခိၣ်ဖဲန့ၣ် ခံကုာ်သၢကုာ် ခံချံသၢချံန့ၣ် ထံၣ်န့ၣ်ဖုသးပှၢ်သ့ၣ်ညါထွဲဝဲအါ ပှၤဟဲခိးတၢ်တအိၣ်ယံၤထွဲန့ၣ်မုၢ် ဖးပျဲၢ်ထါအုးထီၣ်ဝဲတၢ်ဂီၤဖိလၢအထၢၣ်ပူၤတဒုန့ၣ် ရူးဒီးဝဲနံၤနူနံၤနူနံၤနူဝံၤ ကွၢ်အံၤလီၤဝဲလၢဟီၣ်ခိၣ်ကလိၤ နတၢ်ကဲထီၣ်လၢဘီၣ်သိၣ်ဒုနၤ, အနတၢ်လိၤလံ, လိၤဝဲမိၤဆိဖးဒိၣ်ဖးအလၢ်ဖးဂံၢ်သူန့ၣ် သုသ့ၣ်န့ၣ် တမ့ၢ်လၢပျံၤတၢ်ဒီးဟဲက့ၤစံၣ်တမ့ၢ်ဘၣ်. သုသ့ၣ်န့ၣ် ကပာ်ကပျၢၤစခါတစဲးဖိနၤဧၢ, ကွဲးတပဲာ်ဘၣ်. ဒွးဒ်အရၢနမၤလၢလိာ်ချံညီဘၣ်. ထံၣ်န့ၣ်ပှၤနၤသုသ့ၣ်န့ၣ် ဟဲက့ၤစံၣ်ဒီးစံၣ် စံၣ်ဒီးစံၣ် စံၣ်ဒီးစံၣ် စံၣ် စံၣ် ဆိကမိၣ်ဟဲက့ၤ ဟဲက့ၤမၤလၢတၢ်လူၢ်ကၠီခံတစဲးဖိနၤလၢကျဲန့ၣ် ပှၤတၢ်အံၤလီၤဒီးလိာ်ချံတခီခီ မ့မ့ၢ်လၢမိၤဆိဖးဒိၣ်ဖးဂံၢ်သူန့ၣ် ပှၤ ပှၤကညီပှၤတၢ်သ့တၢ်ဘၣ်အါတၢ်နီတဂၤပှၤဒီး နကွၢ်ထွဲလိာ်သးသ့ကံမး. ထံၣ်န့ၣ်ပၢ်ဖးပျဲၢ်ကွၢ်ဝဲလီၢ်ခံန့ၣ် ဘီၣ်သိၣ်န့ၣ် အတၢ်ဟဲလူၤန့ၣ် သရၣ်ဧၢတၢ်ဧၢ, ဘီၣ်သိၣ်ဘျုးဘီၣ်သိၣ်စၢၤဒုးဟဲကျဲဖျီ မိၤဆိဖးဒိၣ်ဖးအလၢ်ခီတ့ၢ်လီၤလိာ်ချံတအါတိတအါယၤဘၣ်ဒီး တၢ်တဲအီၤပုၢ်ဒ့ဧၢ ခးဒီး, ထံၣ်န့ၣ်မိၤဆိဖးဒိၣ်ဖးဂံၢ်သူဂီၢ်လီၤကျိလီၢ်ခံန့ၣ် ခွဲးလီၤကျါ ကျါ ကျါနၤ, ခးတထီၣ်ဘၣ်ဝဲဖးပျဲၢ်တၢ်ဧၢ သရၣ်, အိၣ်ခိးအံၤဧၢ, ထံချီမံဧၢ, ခီ ခီ, ခးတထီၣ်ဘၣ်. လၢန့ၣ်သုသ့ၣ်န့ၣ် ဟဲက့ၤ ဟဲက့ၤက့ၤတုၤလၢတၢ်လူၢ်ကတၢၢ်, မိၤဆိဖးဒိၣ်ဖးအလၢ်တ့ၢ်လီၤကျိဝံၤညီ, အအုးလၢမိၤဆိဖးဒိၣ်ဖးအလၢ်တ့ၢ်လီၤကျိဝံၤန့ၣ် ပှၤပုၢ်ဒ့ဟဲက့ၤ အပျဲၢ်ဟဲက့ၤတၢၢ်လၢခီၣ်ထံးန့ၣ်, နကနၣ်ဘီၣ်သိၣ်ဒ်န့ၣ် ဟဲက့ၤစံၣ်မးကျူမူကျူမူကျူမူ ပှၤတၢ်သရၣ်မၢလီၤလၢကဘၣ်မွၤဒီးကဘၣ်မွၤန့ၣ် ဘီၣ်သိၣ်တဒုန့ၣ် ပှၤတပြဲဘီၣ်သိၣ်ဘၣ်, လၢဟဲဘူးထီၣ်လံဧါ, ဘူးထီၣ်ထံးန့ၣ်, မိၤဆိဖးဒိၣ်ဖးအလၢ်ဂီၢ်ဃီတီတီခိၣ်သးဃံန့ၣ် ဒွးဝဲဒ်, နမ့ၢ်ခးဘၣ်ဘီၣ်သိၣ်ခိၣ်သးဃံဒ်သိးဘၣ်ကစၢ်ခိၣ်သးဃံလီၤ. လိၣ်ချံလၢဝဲတ့ဝဲလၢက့ညၣ်ရၢန့ၣ် အတၢ်အိၣ်တ့ၢ်ကစှၤဖျၢၣ်နၤ ခးဒၣ်ခံထံၣ်သၢထံၣ်လီၤဒုး, ထံၣ်န့ၣ်တဲတသ့လၢၤဘၣ်. ဖးပျဲၢ်ဂီၢ်ဃီဝဲတီတီ, ခိၣ်ကဒိပှၢ်မဲာ်သးချံချံဖျၢၣ်ကဆူးဒီးကဆူးန့ၣ်, တုၤလၢဟဲတဘူးတယံၤန့ၣ်လါ, ခးမုာ်လံဧါ, မုာ်လံထံၣ်န့ၣ်, မိၤဆိဖးဒိၣ်ဖးအီၤလၢ်ဖးလီၤထံၣ်န့ၣ် ကျီပာ်အိၣ်ဒီးဖဲန့ၣ်တထံၣ်လံနၤဧၢနၤ တုၤလၢကျီပာ်အိၣ်ဒီးထံဃီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပၢ်န့ၣ်, တၢ်လၢန့ၣ်ခီဘီၣ်သိၣ်တၢ်အူတၢ်ပီဒ်န့ၣ် ဘၣ်ဂီၤဝဲဒီးတံၢ်လီၤန့ၣ် ခိၣ်သးဃံဖျိတဂၢၢ်ဖြးန့ၣ် ပဖျီထီၣ်ခိၣ်မှဲန့ၣ် ဖီ ကိးပသူချုးတထံၣ်ဒီးဆိၣ်ထီၣ်ကျီ, ထံၣ်န့ၣ်မ့ၢ်ဘၣ်ဃးလၢသရၣ်လၢဖုသးပှၢ်န့ၣ်, အီလီၤထီၣ်ခိၣ်ညါ ဖူဖူဖူ, ဂ့ၤပျၢ်န့ၣ် တၢ်တဲဝဲပှ့ၤတၢ်ဘၣ်ဒိလၢဒွဲပူၤန့ၣ်, နဒ့ခံဂၤနၢ်ပှၤသ့ၣ်ညါဘၣ်နၤတဘျုးထံပာ်အုးလီၤထံၣ်န့ၣ်ကွၢ်ဂ့ၤန့ၣ်, အပျဲၢ်လဲၤဝံၣ်ဂၢၢ်ဒီးက့ၤအီၤဃဲဃဲပူၤန့ၣ်, နမ့မ့ၢ်လၢဖုသးပှၢ်ဒီး ပှၤမၤဝဲဒ်ကဘၣ်မ့ၢ်ပှၤတဂၤန့ၣ်လဲၣ်, လိၣ်ဘၣ်, ဒၣ်ဝဲ, ပှၤပသးပှၢ်န့ၣ် ကညီတလီၤဆီဒီးခ့ယုၢ်ဘီၣ်သိၣ်ဘၣ်, မ့ၢ်လၢဘီၣ်သိၣ်တၢ်အူတၢ်ပီန့ၣ်သံလီၤဒီးတပိာ်ထီၣ်ထီ, တၢ်လီၤမၢ်, တဘျီန့ၣ် မိၤဆိဖးဒိၣ်ဖးလၢ်န့ၣ် ပှၤဖးပျဲၢ်ဂံၢ်လီၤက့ၤဝဲလိာ်ချံဃဲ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  အအိၣ်တ့ၢ်တအါဖျၢၣ်လၢၤဘၣ် တၢ်လွံၢ်ဖျၢၣ်ယဲၢ်ဖျၢၣ်အံၤဟ့ၣ်လိာ်ဝဲလဲၣ်, ဆံၣ်န့ၣ်ဖးပျဲၢ်ထးလီၤကဒီးလိာ်ချံလၢအသီတဖျၢၣ်န့ၣ်, နကနၣ်ပၢ်မ့ၢ်လၢဖုသးပှၢ်န့ၣ် တၢ်အုးလၢတၢ်မၤသးဒ်ထံၣ်န့ၣ် ပၢ်ဖးပျဲၢ်ဆ့ၣ်နီၤဂီၤက့ၤလီၤခီၣ်ရိဒီးတၢ်အူတၢ်ပီနံၤနူၤ, နံၤနူၤနံၤနူၤ, နံၤနူၤတၢ်ဘီၣ်သိၣ်လူၤပျၢ်ဝဲအဟံးနၤဝဲသ့ၣ်ညါဝဲထံၣ်ဝဲမးနီၤ, တံၢ်န့ၣ်တုၤလၢအဝံအကလၤန့ၣ်ထွဲဒီးလံဧါ, ထွဲဒီးထံၣ်န့ၣ်လွဲဝဲန့ၣ် အဝံအကလၤန့ၣ်လွဲ, လွဲလွဲလွဲတုၤလၢကစၢၢ်ထီၣ်နါဒ့ကၠီခံလီၤန့ၣ် တီဝဲန့ၣ်ကွၢ်လီၤဝဲဒုး နမဲာ်သူမဲာ်သၣ်န့ၣ်, အဖုသးပှၢ်တဂၤန့ၣ်က့ ပှၤတၢ်အူတၢ်ပီပှၤဖးန့ၣ်ဒီကျိာ်ညါက့, ကွၢ်လီၤကဝဲဒုးသ့ၣ်ညါဝဲအါ, ပၢ်အံၤဒုးကၠိကမီၤဆူၣ်, ထံၣ်ဘၣ်နီတဘျီဘၣ်နၢ်ဟူဘၣ်မံဘၣ်, ကၠိကမီၤဆူၣ်တပှၢ်တၢၢ်, အိၣ်ဒၣ်ပျဲၢ်တဂၤ အ့ဟ့ၣ်နပျဲၢ်တကျီပျုၤဝဲ, တဘျီန့ၣ် နကနၣ်တုၤလၢဖုသးပှၢ်ထံၣ်သ့ၣ်ညါနၢ်ပၢၢ်ဝဲခဲလၢာ်လံ, တထံၣ်န့ၣ်, အဖးပျဲၢ်ကဆဲးမၤဒၢၣ်တၢ်လၢလၢကဒၢလီၤ, တဲဝဲဒၣ်ပျဲၢ်သၢဂၤန့ၣ်, နကဲဒၣ်ဒီးဖုလံၤသ့ၣ် ပှၤသၢ, ပှၤခံဂၤန့ၣ် လၢကစၢၢ်ထီၣ်နါဒ့ကၠီခံဘူးဒီးလၢတဝီဃၢၤထံးတကပၤန့ၣ်, ဘၣ်ဒီးတၢ်တနၤညါဒုး, ပကဘၣ်စ့ယၤသုသ့ၣ်လၢသ့နၤ, အဘျီဒီးအပျဲၢ်သၢဂၤန့ၣ် တၢ်တဲအီၤအၢ ဒီးသရၣ်သ့ၣ်ညါဝဲလဲၣ်, မ့ၢ်ဘၣ်သးစ့ဒီးစ့သု, မ့မ့ၢ်လၢမိၤဆိဖးဒိၣ်ဖးအလၢ်န့ၣ်, ဖးပျဲၢ်တုၤလၢတ့ၢ်လီၤဝဲလိာ်ချံဝ့ၤထးအုးထီၣ်ဝဲဘီၣ်သိၣ်တၢ်ဂီၤဖိလၢအထၢၣ်ပူၤတဒုနၤဧၢ နၢ်ရူဒီးဝဲတၢ်အူတၢ်ပီနံၤနူၤနံၤနူၤ ကွံာ်လီၤဝဲကဲထီၣ်ဘီၣ်သိၣ်ဖးဒိၣ်တဒုပာ်ဂီၤပြံ, ကဲ ဖိခွါဖးဘီၣ်သိၣ်, နလဲၤတဒါအၢန့ၢ်ယၤပှၤညီလၢ အဟဲမၤယၤတရၢထံၣ်နသ့ၣ်ညါလီၤ, ထံၣ်န့ၣ်အဘီသိလဲၤညါကျူၤကျူၤကျူၤ ခံကဒၢဟါမး, ခံကဒၢဟါမးတဘံၣ်အဖိလဲၣ် နကနၣ်လၢန့ၣ် ဖှဲးပှ့ၢ်တိကိးလီၤသးဒီးဘီသိန့ၣ် ပှၤပျဲၢ်သၢဂၤန့ၣ် ဝၣ်ဃီခံခီဒံးဂီၤလီၤ. မ့ၢ်လၢဖုသးပှၢ်န့ၣ် ကွၢ်ဃီၤဝဲဒုး နဘီသိဒ် ဘၣ်တမ့ၢ်ဘီသိမုၢ်ဆ့ၣ်မုၢ်ဂီၤဧါ, ဘီသိတၢ်အူတၢ်ပီဒုးကဲထီၣ်သးလၢပှၤတရၢလီၤ ကွၢ်ကွၢ်ထံၣ် မွဲဒီးပျဲၢ်သၢဂၤတဒုဒု, အပျဲၢ်သၢဂၤန့ၣ် အတၢ်ပျဲဒီးတပျ့တပျ့တပျ့ ပျဲၢ်သၢဂၤန့ၣ် ခီဒုးပှၤပံပှၤကျၢၤဒီးပှၤဘီသိကၠီဒီးကၠီတနုာ် ဘီသိဒဲဒီးဒဲတပ့ၢ် တၢ်ပျဲဒီးတပျ့တပျ့ တပျ့တပျ့ နတၢ်တဲဝဲပှ့ၢ်ထီၣ်ဘးညါမးလၢအနၣ်ရံၣ်, ထံၣ်န့ၣ်တဲတသ့လၢၤဘၣ်, ပၢ် ဖုသးပှၢ်ပျဲၢ်သၢဂၤန့ၣ်ခီဒုး နတၢ်ပှၤပာ်ထီၣ်လၢပျဲၢ်ညါဘျီဒုး သရၣ်ဖးန့ၢ်ဒုးပျဲၢ်ဖးန့ၢ်လီၤ. ထံၣ်န့ၣ်သုသ့ၣ်သၢဒုးန့ၣ် ဖီၣ်ကရံးတံၢ်ဝဲဘီသိထံးန့ၣ်, မ့မ့ၢ်လၢအကျါတဂၤန့ၣ် ဝၣ်ဃီပှၤသံးတံၢ်ဝဲဘီသိကိးဘိဒီးအစုဒ့န့ၣ် ပၢ်ဂံၢ်ဆူၣ်တဆူၣ်န့ၣ်, တုၤလၢဘီသိကိးဘိမးဖီၣ်ဝဲဝါဒုး ပှၤတဂၤန့ၣ်ဒုးဘၣ်ဒီးပှၤနီၢ်ဖးဒိၣ်ဖးထီ, တထံၣ်န့ၣ်ဖးပျဲၢ်ဝံၣ်ညါမးပြူ ဘီသိခိၣ်သးဃံလီၤကၢ်ပိၢ်ထီၣ်ထါ, မိၤဆိဖးဒိၣ်ဖးအီၤလၢဝံၣ်တဆၢကိၣ်ဖျါဖဲလီၢ်ခံဖဲန့ၣ် ခံကမီၤသၢကမီၤကိးမးထံဒုး, တဘျုးထံဖျီကလၢ်ပြး, တဲတသ့လၢၤဘၣ်ကိးဘိလီၤဘျးမးတစဲးဖိနၤဧၢ, ပှၤ မိၤဆိဖးဒိၣ်ဖးအီၤလၢကနၣ်ဃီ, နပှၤတရၢကဆံၣ်ဆူလဲၣ်, ဖးပျဲၢ်ထးအုးဒီးကဒီးလၢတၢ်ဂီၤဖိလၢအသီခံဒု ထးအုးထီၣ်တၢ်ဂီၤဖိခံဒုန့ၣ် ကဲဝဲကလီၢ်တဒုပနၢ်တဒုန့ၣ် မၢလီၤဝဲန့ၣ်အတၢ်ဟဲဒီးလံ. ဟဲဒီးဟဲ ဟဲဒီးဟဲ ပှၢ်ဘူးကတုၤလီၤဒုး ဖုသးပှၢ်န့ၣ် တၢ်တပျဲၢ်ဖိသ့ၣ်, မၤလၢာ်ဂီၤဂံၢ်မၤလၢာ်ဂီၤဘါတမုာ်ဘၣ်ဒီးကဲလီၤ, မၤတပှၢ်တၢၢ်ဒံး. အဖုသးပှၢ်န့ၣ် ဟးဝံတၢ်ဖိတၢ်လံၤယဲၢ်, ထးအုးဒီးကဒီးဘီၣ်သိၣ်တၢ်ဂီၤဖိလၢအသီတဒုန့ၣ် ထးအုးဒီးဘီၣ်သိၣ်တၢ်ဂီၤဖိလၢအသီဒု ကိးအံၤလီၤဝဲဒၣ်တၢ်မဲာ်ညါကဲထီၣ်ဘီၣ်သိၣ်န့ၣ်, တထံၣ်န့ၣ်ဘီၣ်သိၣ်န့ၣ် ပှၤဝါဂီၤဖဲတၢ်မဲာ်ညါဖဲန့ၣ်တဘံၣ်အဖိဒီး မ့ၢ်အါအံၤလီၤသးထံၣ်န့ၣ် မ့ၢ်ကျီဒီးဘီၣ်သိၣ်ကလုၢ်ဧါ မ့ၢ်ကျီဒီးပနၢ်ကလုၢ်ဧါသ့ၣ်ညါလၢၤဘၣ်. ပှၤ အံးဆ့ဆိဘံဘူစၢၤသၢတၢ်ပျ့ၤဒီးတပျ့ၤတပျ့ၤတပျ့ၤန့ၣ်, မ့မ့ၢ်လၢမိၤဆိဖးဒိၣ်ဖးအီၤလၢာ်ဒုး နလံတကံယံာ်လီၤဧါ. အနဖးပျဲၢ်ဆဲးခီၣ်ဒီးဆဲးခူၣ်ပာ်ဖုသးပှၢ်န့ၣ် နဲၣ်ထီၣ်ဝဲအကျိလံ. ဒီးအဝဲဒုးပှၤကျီၢ်တဒုပနၢ်တဒုဒုလိာ်ညါဘၣ်နဖးပျဲၢ်ဆဲးထီၣ်ဝဲကျိဃဲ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 ဝံၤန့ၣ်, ဒီးအခါပျဲၢ်ခီဒုးအိၣ်သၢဂၤဒီး ဘၣ်သးမၤသံမးလီၤ. ဖးပျဲၢ်ဂီၤဂီၤဝဲအကျိတီတီ ဖဲန့ၣ်ပှၤကျီၢ်ပှၤပနၢ် မၤသးလၢပှၤကျီၢ်ပှၤပနၢ်န့ၣ်, လၢတၢ်ဘူးဒီးတဒုလၢကွၢ်စဲန့ၣ် ဂီၤဂီၤပှၤဖဲန့ၣ်လိၤလံဧါ, လၢလိၤထံန့ၣ်, တၢ်ဆ့ၣ်ဝဲလၢပနၢ်တဒုန့ၣ် တၢ်ကိးကျၢၢ်ခံန့ၣ် ဖးပျဲၢ်ဖးလီၤတထံၣ်န့ၣ် ကျီပာ်ဒီးဖဲန့ၣ်တထံၣ်လံနၤဧၢနၤ တုၤလၢကျီပာ်ဒီးထံၣ်ဃီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်ထံၣ်န့ၣ် မိၤဆိဖးဒိၣ်ဖးလၢာ်ပနၢ်တၢ်အူတၢ်ပီဖဲန့ၣ်ဒုန့ၣ်, ကိးဖးငွဲလိာ်လၢကလုၢ်ပှၢ်သံဖဲန့ၣ်ထံၣ်န့ၣ်, ပှၤဖျီတဆ့ခိၣ်မးဖဲန့ၣ် ဖူဖူဖူ န ဖုဖးဒိၣ်ပျဲၢ်သၢဂၤန့ၣ် ကွၢ်ဃီၤဒုး, နကျိတကျိဘၣ်ဒီးတဟီၣ်ဖးဆူညါ, အဘၣ်ဂီၤပနၢ်တၢ်အူတၢ်ပီဖးဒိၣ်ဒုး ဝဲဖျီတဆ့ခိၣ်မးတမီၤမီၤဒုး လၢအကစၢ်ဒုးကဘၣ်ဘၣ်တကီ မိၤဆိဖးဒိၣ်ဖးလၢာ်ဃီ အိၣ်ဖးပျဲၢ်အရံးအီၤထီၣ်ခိၣ်ဖဲန့ၣ်, တဲတသ့လၢၤဘၣ်, တဘျုးထံပာ်အုးမး, အမ့ၢ်လၢမိၤဆိဖးဒိၣ်ဖးဂံၢ်ဆူကနၣ်ဃီ ဟဲ ယသရၣ်ဂၤတဘျီညါဒုး, တိၢ်တၢ်တပှဲၤညါဒုး ဘၣ်ဒီးပှဲၤဆံးပှဲၤဂီၢ်အသၢနၤ, တၢ်အုးမးလၢယသရၣ်တဘျုးထံလီၤဒုး, အထံၣ်န့ၣ်မိၤဆိဖးဒိၣ်ဖးအီၤလၢာ်န့ၣ် ပှၤဖးပျဲၢ်မဲာ်ထီၣ်ဂီၤန့ၣ်နၤဧၢ, နမ့ၢ်လၢပျဲၢ်ဖးဂံၢ်ဆူဒုးဂံၢ်လီၤခံလံ ဖးအီၤလၢာ်ပဒူပဒ့ၣ်ထီၣ်တၢ် နံၤနူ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 နံၤ, နကနၣ်ဘၣ်ဃးလၢကျီၢ်ဒုးန့ၣ် အီၣ်တထံၣ်န့ၣ် ဆဲးခူၣ်ပှ့ၢ်သ့ၣ်နဲ စုဒ့သ့ၣ်နဲ ခီၣ်ဒ့ပှ့ၢ်ခံခူၣ်ဖံဘံဘါတထံၣ်န့ၣ် အီၣ်ဘီၣ်သိၣ်ဖျီအီၣ်ထီဖျီကဘံဖျီကဘျါအ့ၣ် ဖုသးပှၢ်ဆဲးထီၣ်ကျိလံ အီၣ်ဖးပျဲၢ်ဝၣ်ဃီခံခီၣ်ထံၣ်န့ၣ် မ့ၢ်တၢ်အီၣ်လၢပှၤမ့ၢ်ကူထံကဘၣ်န့ၣ် တကိးဧၢဖီန့ၣ် ကမၤပဖု ဒီးပာ်ဒီးသကိးသၢဂၤန့ၣ် ဝၣ်ဃီဖီၣ်ကရံၣ်ပကျီၢ်တဒုန့ၣ်, နအါ ဒီးဘီၣ်သိၣ်တၢ်အူတၢ်ပီဒီး ကဂီၤက့ၤအံးထုက့ၤ, ဖုဖးဒိၣ်တံၢ်လီၤကျိဝံၤလံဧါ, ဝံၤလံန့ၣ် ကဲ ပျဲၢ်ဖိ တီၢ်ပြါသး တီၢ်ပြါသး ပှၤ ကလီၢ်တဒုယကဖၢထံၣ်, ထံၣ်န့ၢ်တၢ်တီၢ်ပြါဝဲသးလၢာ်စှၤန့ၣ်, ဖုသးပှၢ်န့ၣ် ပဒူပဒ့ရၤနံၤနူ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  အအိၣ်လၢကျိဘျီခိၣ်တီအူဖှၣ်ဖှၣ်ဖှၣ် ပှၤသၢထံၣ်န့ၣ် ပှၤဖိခွါဖးဘီၣ်သိၣ် ပျဲကျဲန့ၣ် နလၢပျဲကျဲထံၣ်န့ၣ် ဖုသးပှၢ်ဖၢဃီၤဝဲတၢ်တီၢ်ကဲကျီၢ်တဒုန့ၣ် နၢ်တပၤထံဒီးနၢ်တကါထံဒံး, ဖါပျဲၢ်ဖၢဃီၤတထံၣ်န့ၣ် ကျီပီဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢဖုသးပှၢ်ကျီပီဒီးထံၣ်န့ၣ် ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်လၢမ့ၢ်ပာ်ထံၣ်န့ၣ်, ထံၣ်န့ၣ်မိၤဆိဖးဒိၣ်ဖးလၢကျီၢ်တၢ်အူတၢ်ပီဒ်န့ၣ် ပှ့ၤပကိးအီထီခိၣ်ကိးအီထီလၢ်ကိးဖးဝဲလူၤဂဲၤပျုၢ်ကိးပာ်သူဝဲလၢကလုၢ်ပှၢ်သံမ့ၢ်န့ၣ်ထံၣ်န့ၣ် ပၢ် ထံၣ်န့ၣ်မိၤဆိဖးဒိၣ်ဖးလၢ်နာ်က့ဒုး နဖါပျဲၢ်ဘၣ်ဒိလၢဒွဲက့လီၤ. ဖုသးပှၢ်တၢ်အူတၢ်ပီ ပှၤကသံၣ်ကသီဒုး ပှၤပာ်ဖးန့ၢ်က့လီၤ. တုၤလၢမိၤဆိဖးဒိၣ်ဖးလၢ် အကျီၢ်တၢ်အူတၢ်ပီန့ၣ် ပိာ်ဖးထီၣ်ထီၣ်န့ၣ် မိၤဆိဖးဒိၣ်ဖးလၢ်အီထီၣ်ခိၣ်လၢချၢဃံဖီၣ် တဘျုးထံပှဲၤပှဲၤန့ၣ် အပျဲၢ်ဖးဂံၢ်သူ ဟ့ သရၣ်ဖးဒိၣ် Are you okay? Are you okay လဲၣ် ဘၣ်မံမံသရၣ်ဖးဒိၣ် ဂဲၤထၢၣ် ဂဲၤထၢၣ် အီထံၣ်န့ၣ် မိၤဆိဖးဒိၣ်ဖးလၢ်ဂဲၤန့ၣ် ဖးပျဲၢ်န့ၣ်ဒီး ဟ့ ပုၢ်ဒ့ ဘၣ်ကိၢ်ဘၣ်ဂီၤလၢကၠီကီၢ်ရ့ၣ်အဝဲနၤဖး တခီမ့ၢ်လၢ ယကဲထီၣ်ပှၤကညီန့ၣ် ယမၤလိဘၣ်တၢ်ကူၣ်ဘၣ်ကူၣ်သ့တၢ်အူတၢ်ပီန့ၣ် ပှၤလၢအဃုဒုၣ်ဃုဒါဒီးယကဲယထံၣ်ဘၣ်နီတဘျီဘၣ် အဝဲနၤဖး ယကဲလံ ယကဲလံ လိၣ်ဘၣ်ပျံၤဘၣ်ဖုးနီတမံၤတဂ့ၤ ပှၤတရၢၣ်ဒ်ကကမွၤလၢယကစၢ်ဒီး ထံၣ်န့ၣ် နမိၤဆိဖးဒိၣ်ဖးလၢ်ခီဒုး မၤသးပှၤကညီန့ၣ် ဒိၣ်ထီၣ်သီ ဒိၣ်ထီၣ်သီဒုးတသီလၢၤဘၣ် ညါအိၣ်ထီၣ်လံ မၤသးလၢဂံၢ်ပှဲၤထးခါန့ၣ် နကသံၣ်ကသီထဲရနီၤကန့ၣ် ပှၤဆူၣ်ပျံၤနၤထံၣ်န့ၣ် ပှၤ နကျိဖိဝၣ်ဖိန့ၣ် တံၢ်လီၤဝံၤပာ်လီၤဖဲန့ၣ်လီၤကီလၢၤဘၣ် အတံၢ်လီၤကျိာ်န့ၣ်ဒီး ဒိးဝဲတမၤပျုၤလၢၤဘၣ် ပှၤသးပှၢ်ဂၤဒုး နခးလၢတံၢ်လီၤ နခးတံၢ်လီၤကးဝဲအဃဲဘၣ် သံတန့ၢ်ဘၣ် နခးလၢကျိန့ၣ် ထံၣ်န့ၣ် မိၤဆိဖးဒိၣ်ဖးလၢ်တဲဝဲဒၣ်ဖးဂံၢ်သူန့ၣ် ဟဲဒၣ်ဒီပုၢ်ဒ့ဧၢ, ယကစးထီၣ်တၢ်ရဲၣ်တၢ်ကျဲၤလၢသီတဝီလီၤဝဲဒုး, နဘၣ်ဃးလၢပှၤတရၢဒုး နမၤလၢကျိချံပှၤသးတသံဘၣ်, နကဘၣ်မၤလၢနဂံၢ်ကဘၣ်မၤလၢနဘါလီၤ. ဟဲ, တၢ်မံၤဂ့ၤတမံၤဂ့ၤဒုး, ပှဲၤကံပှဲၤကီလီၤတဘျီညါ, ဒ်နမိၤဆိဖးဒိၣ်ဖးလၢ် ပဒူပဒ့ၣ်တၢ်နံၤနူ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 ဖဲန့ၣ် နကနၣ်တတီၤဖိလဲၣ်, လၢမူခိၣ်န့ၣ် အဝဲသူၣ်လီၤလီဖျါတၢ်ကဒၢဒၢ, ကဒၢဒၢ, မူခိၣ် တဲတသ့လၢၤဘၣ်ဒ်သိးဒီးကစူၤပိာ်န့ၣ်, တထံၣ်နတၢ်အၢသံအၢခုအၢသံအၢလါန့ၣ်, သူၣ်လီၤလီသဲ, မိၤဆိဖးဒိၣ်ဖးလၢ်တၢ်တဘျံးထီၣ်ဝဲကျိလၢချၢဃ့ တၢ်ဟဲဃီၤဟဲညါဖျိဖျိဖျိနၤပှၤ, နတထံၣ်န့ၣ် မိၤဆိဖးဒိၣ်ဖးဂံၢ်သူကွၢ်ထွဲဝဲသရၣ်ခံလဲၤမၤတပြဲတဒုဘၣ် နတၢ်စံးလၢလီၢ်ခံန့ၣ်, ဒ်ပှၤဖးဂံၢ်သူနာ်က့တၢ်ဃုထၢကျဲဒိၣ်လၢ အ့ဟ့နပိာ်ခွါဒီပၢ်က့ၤနၤ သရၣ်မၤဒီဘၣ်မၤဒီက့ၤ, ထံၣ်န့ၣ်ဖးပျဲၢ်လဲၤစံးပိာ်ဝဲသရၣ်ခံန့ၣ် အိ စံးယၤကံ, စံးယၤကံဝဲလဲၣ် အိ သရၣ်ဖးဒိၣ်, အိၣ်ခိးက့ၤ, အိၣ်ခိးက့ၤ, ထံၣ်န့ၣ်ဝဲဖးပျဲၢ်လွဲတလွဲ နလွဲလွဲတုၤလၢန့ၣ်တဖှဲးလွဲတုၤန့ၣ်, ဒ်သိးလၢမိၤဆိဖးဒိၣ်ဖးဂံၢ်သူဖးအီၤလၢာ်, ဖးအီၤလၢာ်ဃီတံၢ်လီၤဝဲအလိာ်ချံလၢ အဝဲမၤလီၤဝဲအသးသမူနွံလၢာ်န့ၣ်မ့ၢ်နီၤ, တၢ်မ့ၢ်သးတၢ်အိၣ်တ့ၢ်သၢဖျၢၣ်လွံၢ်ဖျၢၣ်ယဲၢ်ဖျၢၣ်လီၤ တအါလၢၤဘၣ်. ထံၣ်န့ၣ်လၢန့ၣ် ပှၤဖုသးပှၢ်န့ၣ် ကဲ ပျဲၢ်ဖိ, ကတီၤသး ကတီၤသး ဒုးဟဲတုၤဒါဟဲတုၤလံ, မၤဘီၣ်သိၣ်တၢ်ဂီၤဖိအတၢ်ဂၤဖး ဝဲလီၤကီလၢၤဘၣ် ပာ်ဂ့ၤလဲၤကၠီ ထံၣ်န့ၣ်မိၤဆိဖးဒိၣ်ဖးဂံၢ်သူဟဲဘူးထီၣ်ဘူးထီၣ်ဘူးထီၣ် ဟဲလၢတပီၢ်ကျါန့ၣ်, နလၢန့ၣ်ခီ ပှၤသရၣ်တၢ်အူတၢ်ပီဖုဖးဒိၣ်န့ၣ် ပာ်အိၣ်ဒီးမ့ၣ်အူနကွၢ်ဒီးဂ့ၤကဲကပြုၢ်ပာ်န့ၣ် မ့ၣ်အူဖးဒိၣ်တပူၤ, မုၢ်ဟါလီၤဒုးဃုပာ်သ့ၣ်မုၢ်ဖးအါဘၣ်ဒီးပှၤဖးန့ၣ်, ထံၣ်န့ၣ်ဖးပျဲၢ်ဂီၢ်ကျိန့ၣ်, ဒီးဝဲဒုးဝဲဒုး နမ့ၢ်ပံဒုးပံ နမ့ၢ်ကျၢၤဒုးကျၢၤ နမ့ၢ်တပံမ့ၢ်တကျၢၤဘၣ်ဒုး နကလၤလီၤ လၢမိၤဆိဖးဒိၣ်ဖးအီၤလၢာ်ခိၣ်ပာ်အၢၣ်လီၤလံဧါ, ပာ်အၢၣ်လီၤလံထံၣ်န့ၣ်, ဖုသးပှၢ်ဂီၢ်ဃီကျိန့ၣ်, ဒိဝဲဒုး, နတၢ်တီလီၤဝဲလၢတၢ်သံတၢ်ပှၢ်လီၤမ့ၢ်နီၤ, သူဝဲတၢ်ကသွံကဖးတၢ်အူတၢ်ပီ အကၠိအကမီၤတရၢန့ၣ် သူဝဲလၢတၢ်သံလီၤ. သူဝဲလၢအမျးကယၤတကယၤပှဲၤပှဲၤ အယီၤတအိၣ်နီတမံၤဘၣ်. ဒွးဝဲဒ်မ့ၢ်မိၤဆိဖးဒိၣ်ဖးအီၤလၢာ်ဒုး ကဆူၣ်ထဲလဲၣ်န့ၣ်, တသ့ၣ်ညါဝဲမံၤဘၣ် ဘၣ်ဆၣ်နာ်က့ အဝဲထံၣ်ဝဲအမဲာ်မ့ၢ်နီၤ ကွၢ်နီၣ်ဝဲဘၣ်, ထံၣ်ဝဲလၢဝံလၢကလၤန့ၣ်, ဒွးဒ်နကကျၢၤထဲလဲၣ်, နမ့ၢ်ကျၢၤတကျၢၤ နမ့ၢ်တကျၢၤဘၣ်နတၢ်မၤဝံၤ, ဖးပျဲၢ်ဂီၢ်ဃီၤဝဲကျိန့ၣ် တၢ်လိၤဃီၤလၢသးနၢပှၢ်န့ၣ် လၢမိၤဆိဖးဒိၣ်ဖးအီၤလၢကဟဲတၢ်ခီလီၤလၢပှၤမ့ၣ်အူထံးကပၤန့ၣ်, ဖုဖးဒိၣ် ကၢ်သရၣ်ဖးဒိၣ်ဖးလီၤတထံၣ်န့ၣ် ကျိပအိၣ်ဒီးဖဲန့ၣ်တထံၣ်လံနၤဧၢနၤ, ဒီးတုၤလၢကျိပအိၣ်ဒီးထံၣ်န့ၣ် ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်န့ၣ် မိၤဆိဖးဒိၣ်ဖးအီၤလၢဖျါအီၤတဆ့ခိၣ်လၢလီၢ်ခံဖဲန့ၣ် ခံကုာ်သၢကုာ်ဝ့ၢ်ပာ်ကိးဖးဒ်န့ၣ်, မ့ၢ်ဘၣ်ဃးလၢဖုသးပှၢ်တၢ်အူတၢ်ပီသရၣ်ဒီးအဖှဲးစံဃ့သၢဂၤန့ၣ်, ကနၣ်ဝဲဖဲ ပှၤတဂၤဒ်မဒုမယိလဲၣ် နပာ်ကူပှၤကညီ, ဒီးကိးတလီၤဂာ်ပာ်ကူပှၤကညီလဲၣ် ဂီၤလီၤဂာ်လၢတၢ်အုၣ်မယိတၢ်တြီၢ်မယိလဲၣ်, ပှၤဖုသးပှၢ်န့ၣ် ကၠီထံသ့ၣ်ညါဝဲတဘျီဃီနၤဧၢ, ပှၤတဂၤဒုး ဘၣ်ဒီးအကၠိအကမီၤကဘၣ်မ့ၢ်လၢဟးနူသူဟးနူမးလၢတၢ်အုၣ်ဖးဒိၣ်ဒီး, တဲကတၢၢ်န့ၣ် မိၤဆိဖးဒိၣ်ဖးအီၤလၢအဂၢၢ်တဘျီလီၤလၢကျိလၢချၢဃံန့ၣ် နပၢ် တဘျီလီၤကျိလၢချၢဃံန့ၣ် သၢဒီးလၢန့ၣ် ပှၤပျဲၢ်တရၢန့ၣ် ဟဲဃီၤဖူဖးဖူဖးဝ့ၢ်ခံခီဒ်န့ၣ် မ့ၢ်ကျိမ့ၢ်ဝါမ့ၢ်ထၢၣ်မ့ၢ်မီၤဖျီ မိၤဆိဖးဒိၣ်ဖးအီၤလၢထါအုးထီၣ်လၢအဒီန့ၣ်, ထါအုးထီၣ်လၢဒီန့ၣ် ပှဲၤ တၢ်တဲဝဲသုသ့ၣ်အံၤလီၤဆီက့မၤဒၢၣ်ခးလိာ်သးဒီးကျိဒီးဝါန့ၣ် နၢ်ဟူတုၤလၢတဝီပူၤန့ၣ်, ဟူလၢတဝီပူၤန့ၣ် ပှၤဒူဖိတဝီဖိလၢမုၢ်ခံတၢ်နါန့ၣ်, အကနၣ်ထံဒီးဟၢ တၢ်သီၣ်ကျိပိာ်ဝးပိာ်တၢ်မုၢ်နၤခီကၠၢန့ၣ် ပိာ်စၢၤယံၤမးနီၤ, သီၣ်လၢ ကစၢၢ်လူၤဝးဘးခီတဝီဃၢၤန့ၣ်, ဟ့ တဝီသးပှၢ်ပှၤတဝီဖိကနၣ်ဝဲ မနုၤမညိလဲၣ်န့ၣ်, သီၣ်လီၤပျံၤလီၤဖုးဒီးလၢ သီၣ်ဒီးကျိဒီးဝးဒီးတၢ်ဖိသူဖိဃာ်ကိးဖးလီၤကလၢာ် နမၤလၢပှၤမံတန့ၢ်လၢၤဘၣ်. န့ၣ်မိၤဆိဖးဒိၣ်ဖးအီၤလၢကနၣ်န့ၣ် ဟ့ သုသၢဂၤထးအုးဒီးဒီဝံၤန့ၣ် ဝ့ၢ်ဖးပျဲၢ်ခံခူၣ်ကလီဒီးကျီ, ကလီဒီးကျီနီၤ ဝ့ၢ်မိၤဆိဖးဒိၣ်ဖးအီၤလၢကလီဒီးတဘံၣ်အဖိနီၤ ပှၤလၢန့ၣ်သၢဂၤနာ်က့ ပှၤပံပှၤကျၢၤကဒီးက့ၤ တဲဝဲဒၣ်န့ၣ် ဟ့နပှၤမွၤလၢဒီန့ၣ် ကလီလိာ်သးလၢဒီထံၣ်န့ၣ် သီၣ်ညါမး ကျ့ကျိကျါ, ကျ့ကျိကျါန့ၣ်, ဖုသးပှၢ်န့ၣ် ကဟဲဝၢ်လီၤပှဲၤကံပှဲၤဂီၤဒီးလၢန့ၣ် ဖးဂံၢ်သူဟဲတုၤကျီဒီးဖးဂံၢ်သူန့ၣ်, နဖးဂံၢ်သူနာ်က့ဒုး ဘၣ်ဃးလၢတၢ်ကျီဒီကျီနၤတကပၤဒုး ပှၤဖးန့ၢ်က့ၤပှၤနၤကျီဒီးကျီတပျ့ၤ, တပျ့ၤ တပျ့ၤ တပျ့ၤန့ၣ် မ့ၢ်မၤကလဲၣ်မၤကလီၤသ့ၣ်ညါဘၣ်နၤ ဖုသးပှၢ်တဂၤန့ၣ်ခီတၢ်ပှၢ်ဒီး တၢ်ကူၣ်ဘၣ်ကူၣ်သ့အါန့ၣ်, ဖးပျဲၢ်န့ၣ် တၢ်တဲဝဲချ့ချ့တချ့ချ့န့ၣ် ဝ့ၢ်ဖးပျဲၢ်တဘျံးလဲၤသူ, လၢဖးဂံၢ်သူလီၢ်ခံ ကလီဖးဂံၢ်သူလဲၤဆှီတဆ့ကညၣ်သံဖးဂံၢ်သူကိးဖးဝါ, ကလီ, ကလီဖုသးပှၢ်ဘၣ်နီတထံၣ်ဘၣ်. အအံၤဖးပျဲၢ်ကလီဖုသးပှၢ်န့ၣ် ကစၢ်ဒုးနာ်လီၤသးလၢကလီဒုးအ့စ့လီၤနီၤ. ကလီဖုသးပှၢ်န့ၣ် ပှၤဖုသးပှၢ်တခွ့တၢ်တဲဝဲ တၢ်တခွ့န့ၣ် ဖှံဖှံ တဖှံဖှံန့ၣ် တၢ်ဖးဂံၢ်သူဖုးအတဖုး တုၤလၢဖးပျဲၢ်ထီၣ်ယီၢ်ဝဲပှၤဒီကနၣ်ခိၣ်န့ၣ် ပှၤနးကနၣ်ခိၣ်န့ၣ်လီၤဒုး, ဖးဂံၢ်သူနာ်က့ဒုး နးကနၣ်တၢ်ဟိးပံလၢၤဘၣ်. ဖုသးပှၢ်ဃီကၠိဆူၣ်န့ၣ်, ဖုသးပှၢ်ကလီဝ့ၤကျီဝီၤတပှၢ်တၢၢ်န့ၣ် ချၢဃံသီၣ်ဖူဖူ, ဖုသးပှၢ်ဃီကနၣ်ဝဲ, နမဒုးမ့ၢ်လဲၣ်, နနၤအံၤနကတဘၢဘၢညါ, ထံၣ်န့ၣ်တဲတသ့လၢၤဘၣ်နၤ ပှၤကလီသးန့ၣ် တီၢ်ပြါတသးကဒၢဒၢကဒၢဒၢထုးယံၤထီၣ်သးန့ၣ်, မ့မ့ၢ်လၢမိၤဆိဖးဒိၣ်ဖးအီၤလၢၢ်ခီဒုး ပှၤတထံၣ်လၢဖးဂံၢ်သူလၢၤဘၣ်, ကွၢ်တချုးယံၤဘၣ်နၤ သၢဂၤတဂၤဒီး, တၢ်မ့ၢ်သးလၢန့ၣ်သၢဂၤခီဒုး မိၤဆိဖးဒိၣ်ဖးအီၤလၢၢ်ကျီယံာ်ဒီးယံာ်လီၤဒုး သုသ့ၣ်နာ်က့လီၤယံာ်လီၤ. နဒ်သိးလၢတၢ်ဖီၣ်ယူတံၢ်စုတၢ်ဖီၣ်ယူတံၢ်ခီန့ၣ်, မိၤဆိဖးဒိၣ်ဖးအီၤလၢၢ်ကျီထံးအါထံးအါဘၣ်ဖုးစုဒ့သီၣ်တဲာ်တဂၤ, ကျီထံးအါထံးအါဘၣ်အခီၣ်ဒ့သီၣ်တဲာ်တဂၤ, ကျီထံးအါထံးအါဘၣ်ခိၣ်သးဃံသီၣ်တဲာ်တဖျၢၣ်, တပျ့ၤတပျ့ၤသုသ့ၣ်သၢဂၤန့ၣ် ရံးဖူ ကံအိၣ်တပူၤခီၣ်တပူၤ မိၢ်လံမိၢ်ပှၢ်ဖျိးပူၤသံဝဲဖဲန့ၣ်သၢဂၤန့ၣ်, မိၤဆိဖးဒိၣ်ဖးအီၤလၢၢ်ကနၣ်ဟဲလိာ်ညါလၢၤဘၣ်နၤ ပဂီၢ်လီၤက့ၤဝဲနၤနၤလၢတြီၢ်ပူၤဃဲၤဝံၤန့ၣ် ဖးဒဲးန့ၣ်ဝဲသ့ၣ်လၢဖဲန့ၣ်ခံဘ့ၣ် အူသူဖးလီၤဝဲဃဲၤဃဲၤဝံၤ တဟူးတကံဒီး ပရံးဒီးဝဲလၢနၢ်ပူၤ ထးအုးဒီးနၤလဲၤစံၣ်ညါဖျိဖျိဖျိ, လဲၤစံၣ်တဘံၣ်အဖိန့ၣ်, နဖးပျဲၢ်လဲၤလီၤတုၤလံ, လၢန့ၣ်ပှၤကလီလိာ်သးန့ၣ်, အကျီလိာ်သးန့ၣ် ပှၤတၢ်လဲၤလူၤဝဲတချုးတဝၢ်ဘၣ်. ဖးဂံၢ်သူသးနၢပှၤသီၣ် ဖျိထူ ရံးလီၤမးဖီ ထံၣ်န့ၣ်မိၤဆိဖးဒိၣ်ဖးအီၤလၢကိးညါ အါ ပုၢ်ဒ့ မိၤဆိဖးဒိၣ်ဖးဂံၢ်သူ ဟဲဖၢသးနၢပှၢ်ကဲဘူးဒီးဒီလီၤဒုး နသံဝဲဖဲန့ၣ်မုၢ်ကဆူန့ၣ် အဝဲသံဒုးတမ့ၢ်လၢသံဖးထီဒံးဘၣ်နီၤ အဝဲသံတယုၢ်ဘၣ်သး တၢ်ဘၣ်ဟဲဖၢန့ၣ် အကွၢ်ဒီးဒုးဖျါကဒုကဒုဒံးက့နၤ အသံတယုၢ်ဘၣ်သးဒုးလၢပျုၤတခိၣ်ဒုးအါလံနၤ ထံၣ်န့ၣ်လၢန့ၣ်မိၤဆိဖးဒိၣ်ဖးလဲၤဟဲကလီညါ ဖုသးပှၢ်န့ၣ် ချၢဃံန့ၣ်သီၣ်ညါတခီ ဖုသးပှၢ်ဖျီဖဲလီၢ်ခံဖဲန့ၣ် ဃုကုာ်နွံကုာ်ဖျီတဆ့ခိၣ်န့ၣ် ဝဲ နကျိၤန့ၣ်ဟိတကျိၤ အတၢ်တဲဝဲဖုသးပှၢ်တဂၤန့ၣ် တဘၣ်တၢ်နီတမံၤဘၣ်ဒီး အမိၤဆိဖးဒိၣ်ဖးအီၤလၢနကလီဝဲဖုသးပှၢ်တဂၤန့ၣ် ကျီဒီးကျီ ကျီ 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 ဖုသးပှၢ်ဃီဒုး ဝဲ တၢ်ကျီဖျဲးကွၢ်တထံၣ်နၤဧၢ လီၣ်ဖျါထီၣ်သးတနၤထံကျီဆၢဖိဟါ တၢ်ခံးခူၣ်ခံးခူၣ်အါထီၣ်အါထီၣ်လီၤဒုး တၢ်မ့ၢ်သးလၢအနၢ်တကၤထံပြံဝဲသ့ၣ်လၢဖဲန့ၣ်ခံဘ့ၣ်န့ၣ် တၢ်တကဲဘူးန့ၢ်အီၤလၢၤဒီး တၢ်အုၣ်လၢတၢ်လီၤတဲာ်န့ၣ် နထံၣ်လိာ်သးန့ၣ် ဖုသးပှၢ်န့ၣ် ဟိဟိဟိဖုလံ ဟိ ဝ့ၢ်တဲဝဲ မိၤဆိဖးဒိၣ်ဖးအီၤလဲၤကွၢ်ဒီး နဝ့ၢ်မတၤလဲၣ်ဟါ ဖုလံ နၤအံၤပှၤကိးမံၤကိးသၣ်နၤဒ်လဲၣ် မိၤဆိဖးဒိၣ်ဖးအီၤလဲၤ တၢ်ဆၢကတီၢ်ဒိၣ်ဝဲဝ့ၢ်ဝါဃီ ကျီကျီကျီဖုသးပှၢ်န့ၣ် အကျီဖုသးပှၢ်န့ၣ် ထံၣ်ဘၣ်ဒီ 10 ထံၣ်ဘၣ်ဒီ 7 န့ၣ် ကသွံၣ်တဖျၢၣ် မးတလီၤကၠီဘၣ်န့ၣ် ပထံၣ်န့ၣ်ဖးပျဲၢ်ကနၣ်ဒီးပၢ် မ့ၢ်ပၢ်သးပှၢ်တဂၤဒုးလၢ ကမၤလၢဃဲၤတန့ၢ် မၤလၢဒီတန့ၢ် မၤလၢကျိတန့ၢ် မၤလၢဝါတန့ၢ်ဘၣ် အဖးပျဲၢ်ပာ်ဂီၢ်လီၤက့ၤဒီလၢတြီပူၤန့ၣ် နဖုသးပှၢ်ဒုးဃ့ထိနၤ မ့ၢ်ပာ်လီၤသးလၢပိာ်ခွါဆ့ၣ်နီၤလၢဒံၣ်ချံခိၣ်န့ၣ် တွံလဲၣ်သံ မၤလၢစုခိၣ်သးဒီး ထီလၢစုခိၣ်သးမ့ၢ်တဘူၣ်က့ၤကူဒီးနမိၢ်နံၤန့ၣ် အထံၣ်န့ၣ်ဖးအီၤလၢပှံတၢ်ဟ့ဟ့နၤ အထံၣ်န့ၣ်ထီလံ မ့ၢ် Bruce Lee ကွဲးအ Rambo ကွဲးအ အိထီကွဲးအ အိနိကွဲးအ ဆ့လိာ်ကွဲးအ ကၠိကိးကွဲးအ သထူစၢ်ကွဲးအ ဟဲဝ့ၤယၤကွဲးအ ဟဲဝ့ၤယၤကွဲးအ ဟ့ သ့ၣ်ညါဘၣ်နၤ တၢ်ယဲၢ်မ့ၢ်တၢ် တၢ်ထိတၢ်သ့တၢ်ဘၣ်လၢသုသ့ၣ်သ့ၣ်ညါဝဲန့ၣ် ဝ့ၢ်ဝံၤဝါထံၣ်န့ၣ် ဖးအီၤလၢဖံးခ့ခီၣ်ထံၣ်န့ၣ်တလီၤဆီဒီးညၣ် ပှၤပီၢ်ထံဘၣ်နၤဧၢ ထီလၢအီထီၣ်ကျၢၢ်လီၤ ဆၢထိဆၢတၢၢ်က့ၤနီၤ ခးပူၤထူတံၢ်ယီၤကီထၢၣ်ဒူန့ၣ်နး ထးလၢကၠူနၢ်ခံခိၣ်သးဃံ ဆိလ့အူကွဲးယါလၢခိၣ်သးဃံနၤဧၢ တၢ်ပျဲတပှၢ်တၢၢ်န့ၣ် နထံၣ်န့ၣ် ပှၤဖုသးပှၢ်န့ၣ် ကၠီထံနၤ ဟ့ ပှၤဖိတဂၤထိကၢ်တၢ်လဲၣ် ဒ့ထိဝဲဒ့ယံာ်ဒ့ဆူၣ်ထီၣ် ဒ့ယံာ်ဒ့ဆူၣ်ထီၣ်တပျ့ၤ တပျ့ၤတပျ့ၤတၢ်န့ၣ် ဘူးထီၣ်ဘးလၢမုၢ်ကဝါညါန့ၣ် မၤကဒီးနီၤ တနၣ်ရံၣ်ခံနၣ်ရံၣ်ဒ်မုၢ်ဝါလီၤထံၣ်န့ၣ် ဟ့ ဖုသးပှၢ်န့ၣ် နၢ်လီၤသးဒ်လိာ်ညါလၢၤဘၣ် ပှၤတဂၤအံၤပှၤလၢ်လံ မိၤဆိဖးဒိၣ်ဖးလၢနၤ ကံၣ်နီၤကဲတဂ့ၤနီၤ ဖးပျဲၢ်လူၤကရံးတၢ်ဖုသးပှၢ်န့ၣ် ဝ့ၢ်လူၤတုၤန့ၣ် ဘံဘှ့ၣ်ထံၣ်န့ၣ် ဖးပျဲၢ်ဘီထံးဝဲစုဘီထံးဝဲအခီၣ် ပှ့ၢ်စုတူာ်ခီၣ်ကါန့ၣ် ထံၣ်န့ၣ် မိၤဆိဖးဒိၣ်ဖးလၢတုၤလၢကရံးလီၤဝဲဖုသးပှၢ်န့ၣ်လံ တၢ်မၤသးဝဲဂံၢ်နၢတက့ၢ်မးနီၤ န့ၣ်တထံၣ်န့ၣ် ဖးပျဲၢ်ဖီၣ်တ့ၢ်လီၤဝဲကိာ်ဘိဒီးဟီၣ်ခိၣ်ခိၣ်န့ၣ် အခီၣ်ဒ့န့ၣ် အဝဲသရံးတံၢ်ဝဲဒၣ်အခီၣ်ဒ့န့ၣ် ဖုသးပှၢ်တခါဒုးတၢ်ပျ့ၤအဒီတချုးလၢၤ ပျ့ၤအဝၤတချုးလၢၤဘၣ် အဒီဒုးတၢ်လဲၤအိၣ်တ့ၢ်လၢ မိၤဆိဖးဒိၣ်ဖးဂံၢ်သူဟဲဖဲလိာ်ဒီး လၢန့ၣ်ဖးအီၤလၢဆီၣ်တ့ၢ်လီၤခိၣ်သးဃံဒီးဟီၣ်ခိၣ်လီၤန့ၣ် ဒ်သိးလၢ အဝဲဖုထီၣ်ကလီၤဘံတၢ်တပျၢ်က့ၤတၢ်မ့ၢ်န့ၣ် မိၤဆိဖးဒိၣ်ဖးအီၤလၢယဲဒီးကန့ၣ် ဝံၣ်ဖး ဝံၣ်ဖး တတီတကွီၤပူၤန့ၣ် မိၤဆိဖးဒိၣ်ဖးအီၤလၢထီဒီးထိ ထီဒီးထိနၤ အိၣ်ပှၤစုခိၣ်သၣ် ပှၤစုခိၣ်သၣ်ဖးမး ထီထံၣ်န့ၣ် ဖုသးပှၢ်မဲာ်သၣ်မဲာ်န့ၣ် မ့ၢ်ညူသံညူလါညူသံညူအီ တပှၢ်အီၤဖးပှၢ်ပှၤအီထီၣ်ပှ့ၢ်ပှ့ၢ်ဘျုးသံဘျဲးသံထီၣ်သူထီၣ်လါထီၣ်ဂီၤထီၣ်ဘီ ပှ့ၢ်သံနံၤကၢ်ချံဝဲလီၤဆဲးညီလၢဟီၣ်ခိၣ်ဖီလာ်ဖဲန့ၣ် အိၣ်တပျၢ်န့ၣ် ဘှ့ၣ်ပြံန့ၣ် တၢ်တထံၣ်န့ၣ်မုၢ်ဂီၤ တၢ်န့ၣ် တၢ်အုးလၢမုၢ်ဂီၤန့ၣ် ပှၤဖးပျဲၢ်ယူၤထုးတပျုာ် ဖုသးပှၢ်တၢ်သံလီၤဒီး မိၤဆိဖးဒိၣ်ဖးလၢဟီၣ်ကသံၣ်တလီၤယၤဒံး ကိးဖးပှ့ၢ်ဒီး ဝ့ၢ်ဖးပျဲၢ်ယီၤထုးပသံဒံး ဖုသးပှၢ်ခိၣ်သးဃံဖျီတပူၤ မိၢ်ပှၢ်ဖျီတပူၤပှံာ်လီၤဖူ သ့ၣ်ဒ့နဲစုဒ့သ့ၣ်ဖိနဲခီၣ်ဒ့ပှ့ၢ် မိၤဆိဖးဒိၣ်ဖးအီၤလၢယူၤတပျုာ်ထးဒီးဒီခိၣ်ဝ့ၢ်ခံခိၣ်ပှ့ၢ်ဘံဘၢတပျ့ၤ တပျ့ၤတပျ့ၤထံၣ်န့ၣ် တၢ်တဲဝဲတုၤလၢကသံၣ်လီၤယၤ တုၤလၢကသံၣ်လီၤယၤန့ၣ် ဃုကိးက့ၤမိၤဆိဖးဒိၣ်ဖါဂံၢ်သူန့ၣ် ဟဲ ဖုဒဲး, တၢ်အုးလၢထံၣ်က့ၤဝဲထံၣ်န့ၣ် ဝဲ တၢ်ဒီတဘ့ၣ်ဒုးလိၤညါဘၣ်. အသးလၢကျဲဃီဒီးကသံၣ်ကသီဒုးတၢ်ပာ်ယ့ၤ ကၠိထီၣ်ဝဲဃဲၤဃဲၤဝံၤတၢ် ပှၤကညီတၢ်သ့အါတၢ်ဘၣ်အါန့ၣ် ဖူလဲၤလီၤပသးန့ၣ် ပှၤထးအုးထီၣ်ဝဲပှၤဒီတဘ့ၣ်န့ၣ် စရ့န့ၣ် အိၣ်လၢဖဲန့ၣ် ဖှၣ်ဖှၣ်ဖှၣ်သၢထံၣ်န့ၣ် သွံၣ်တုာ်ဖြါန့ၣ် ကၠီထီၣ်က့ၤကျိဖိဝၣ်ဖိထၢၣ်ဖိမီၢ်ဖိန့ၣ် ထံၣ်န့ၣ်နမၤယံာ်မၤနီၢ်သးလၢၤဘၣ်. နသုသ့ၣ်န့ၣ်ဟဲက့ၤလံ. တၢ်ဘၣ်တဖၢမီၢ်ခံဖၢမီၢ်ကျဲန့ၣ် မိၤဆိဖးဒိၣ်ဖးအီၤလၢခါဖဲန့ၣ် ခံခါသၢခါန့ၣ် တၢ်အုးလၢဟံၣ်ကိာ်လ့ပူၤထီၣ်လၢဒၢပူၤန့ၣ် မ့ၢ်ဃုန့ၢ်က့ၤဝဲ မ့ၢ်တလူမ့ၢ်အီသူအီခးအီမူးအီခွဲးသ့ၣ်ညါဘၣ်နၤဧၢ, ဝဲချီထီၣ်ဒီးထံဒီးချီချီပၣ်တၢ်တပထူထူထူလဲၤထူပျီက့ၤသွံၣ်သွ့ဃဲၤဃဲၤဝံၤန့ၣ် တဲတသ့လၢၤဘၣ်. တဘျီန့ၣ် အဘှီက့ၤအပျဲၢ်လံ. မုၢ်ဝါထီၣ်တုၤတဝီသးပှၢ်ဟဲပၢၢ်ဒီး အၢ သရၣ်ဖးဒိၣ်, တၢ်မနုၤကဲထီၣ်သးလီၤ, တၢ်သီၣ်အိၣ်ခိၣ်အိၣ်ခွါဒီးကျိဒီးဝၣ်ကျိပိာ်ဝၣ်သဲန့ၣ် အမိၤဆိဖးဒိၣ်ဖးအီၤလၢပှၤကွၢ်ဟ့ၣ်ပှၤတဂၤတၢ်မၤနၤအံၤ သီၣ်ဖဲတဝီဃၢၤလီၤ, ပှၤလွဲၢ်ဒီဖှဲးဒီးပှၤတဝီဖိန့ၣ် ပှၤလဲၤထုးန့ၣ်လဲၤစ့းကွၢ်က့ၤ ဝ့ၢ်ပှၤကညီသံဖဲန့ၣ် ခဲလၢာ်ခဲဆ့လွံၢ်ဂၤန့ၣ် ပထံၣ်န့ၣ်တဲတသ့လၢၤဘၣ်. နပာ်တုၤလၢတၢ်သံတဘျီန့ၣ် ပၢ် နပၢ်ဘၣ်ခူၣ်လီၤဘၣ်ဘၢမၤဂ့ၤမၤဝါက့ၤ ပှၤကွၢ်ဒီးဝဲ သ့ၣ်ကၢ်ဝၣ်ကၢ်သ့ၣ်ဘျ့ဝၣ်ဘျ့ ထံၣ်န့ၣ်တၢ် ပှၤမၤသူမၤဂ့ၤမၤဝါမၤလဲၤက့ၤအီၤဃဲၤဃဲၤဝံၤန့ၣ် တၢ်တဲလၢဖုသးပှၢ်န့ၣ် အိၣ်ဒၣ်အကၠိဒၣ်ကမီၤလၢအဝံလၢအကလၤကၢမ့ၢ်မ့ၢ်နီၤ. တၢ်ကဲထီၣ်သးယါန့ၣ် မ့ၢ်တၢ်သံတုၤဘၣ်လၢအဂီၢ်န့ၣ် သံဝံၤတၢ်မံလီၤ. တၢ်ပှၤလဲၤခူၣ်လီၤဘၣ်ဘၢနာ်က့ၤအီၤနီတဘျီဝဲလဲၣ်. အိၣ်ဒၣ်ကၠိဒၣ်ကမီၤဒၣ်ဝံဒၣ်ကလၤက့ၤမၤက့ၤဝဲဒ်လဲၣ်သ့ၣ်ညါဘၣ် တၢ်တဲဝဲလိၣ်ထီၣ်က့ၤသးလၢခိန့ၣ် နကနၣ်လၢ မုၢ်ဆ့ၣ်ထီၣ်လၢအသီတဂီၤန့ၣ် ပာ်ကူၣ်ပာ်ဂၤပှၤထံၣ်အီၤနီတဂၤဘၣ်. ဟဲလၢ မိၤဆိဖးဒိၣ်ဖးလၢာ်ဒၢးန့ၣ် ဟဲကိးဝဲဖုလံၤ, ဝဲဖုလံၤ နမိၤဆိဖးဒိၣ်ဖးလဲၣ်ဟဲကွၢ်လီၤဟ့ၣ်, ထါယဲလၢဖုသးပှၢ်ဒီးကနၣ်ဝဲ ပှၤတဂၤသံလံတမ့ၢ်ဧါ. ဖုသးပှၢ်တဲအီၤလၢ လံၤဖိဧၢ, ဆိကမိၣ်လၢယသံတဂ့ၤယဲဒၣ်ယသံမံလီၤ, တမ့ၢ်ယသံဝံၤလီၤကၠိလီၤထီဘၣ်. လါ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  တၢ်တဲအီၤယလံၤဖိဧၢ, နကၠိဒိၣ်နကမီၤဒိၣ် နကၠိဆူၣ်နကမီၤဆူၣ်, နၤအံၤမနုၤအမျိုးလဲၣ်, နကဲထီၣ်ပှၤကညီနကုၢ်ဒီးဒူလၢခိၣ်န့ၣ် ယမၤနၤတနၢၤဘၣ်ဒုး, ယတူၢ်စိနၤလံ. အဝဲန့ၣ်နကျဲအိၣ်နလဲၤ ယကျဲအိၣ်ယလဲၤ, ယတမၤအၢမၤသီတၢ်လၢၤဘၣ်, ယၤယပျံၤနၤလံ. ဖုသးပှၢ်တဲဝံၤဃာ်အခိၣ်ဖး, က့ၤခံကဒၢလီၤ, မၤနၤပှၤကူၣ်ပှၤဂၤ ပှၤထံၣ်အီၤနီတဂၤဘၣ် ထံၣ်မိၤဆိဖးဒိၣ်ဖးအီၤလၢာ်တဂၤလီၤ. တၢ်န့ၣ်တၢ်သ့, တၢ်အိၣ်ဒၣ်ကဒုယါမညီဒုး, နတဲတသ့ဖးတဘၣ်က့ၤဘၣ်. ထံၣ်န့ၣ်မ့ၢ်လၢမိၤဆိဖးဒိၣ်ဖးအီၤလၢာ်န့ၣ် ပှၤဒူဖိပှၤတဝီဖိဒ်သိးလၢမိၤဆိဖးဒိၣ်ဖးဂံၢ်သူဖိမါန့ၣ် ဟဲတၢ်ထံၣ်န့ၣ် မၤကၢ်လီၤ. ကွၢ်ဃီၤဝဲတဂၤန့ၣ် ထီၣ်သူထီၣ်လါ အၢပှၤကျီဆ့ကူဆ့ကၤညၣ်သံသွံၣ်လီၤပှီၤယုၢ်, မိၤဆိဖးဒိၣ်ဖးလၢာ်လံ, တၢ်တဲအဒိၣ်မုၢ်ပှၢ်ဧၢ, ဒိၣ်ဖုပှၢ်ဧၢ, တဝီသးသူတဝီသးပှၢ် တၢ်တဲအီၤ တကိးမုၣ်သ့ၣ်ခွါမုၣ်သ့ၣ်ဖိဒိၣ်သ့ၣ်ကၢ်လံၤသ့ၣ်, ဟဲကွၢ်စိကွၢ်ပှဲၤတၢ်တဂ့ၤ, ယကဘၣ်ကူဆါယါဘျါဖးဂံၢ်သူ နက့ၤက့ၤလၢသံၣ်သုဃီန့ၣ်, တမ့ၢ်လၢတၢ်သံတၢ်ပှၢ်ကအိၣ်နီတကၠိဘၣ်သးသ့ၣ်ညါတၢ်ဂ့ၢ်တၢ်ကျိၤလၢခံတဲန့ၢ်က့ၤသု, တဲမ့ၢ်သ့ဒီးတဲသ့ တဲမ့ၢ်တသ့ဘၣ်ဒီးတဲဘၣ်, က့ၤက့ၤကၠီဖဲလံန့ၣ်, ဖးပျဲၢ်ဟီက့ၤဝဲညီပှၤက့ၤလၢာ်တမၤဘၣ်တၢ်, ပှၤတၢ်ကိၢ်တၢ်ကဲ, ဘၣ်တၢ်ဟဲသူဝဲဃဲအီၤန့ၣ်, ကနၣ်ဝဲတလိၤညါက့ၤဘၣ်. တဘျီန့ၣ် အိၣ်တ့ၢ်ဒီးတဝီသးပှၢ်တဂၤ, ဒီးပှၤတဝီဖိဖဲန့ၣ်တဂၤခံဂၤဘျီဒီး မိၤဆိဖးဒိၣ်ဖးဂံၢ်သူဖိမါန့ၣ်, နဖးဂံၢ်သူဖိမါန့ၣ် ဘၣ်ကိၢ်ဘၣ်ဂီၤတၢ် မိၤဆိဖးဒိၣ်ဖးလၢာ်တဲအီၤလၢ ဘၣ်ကိၢ်ဘၣ်ဂီၤတဂ့ၤ, နဖိပၢ်န့ၣ် ယကဘှီန့ၢ်ဂ့ၤနၤ, ယကွဲအီၤန့ၣ် ဘၣ်လၢယစုပူၤလီၤ ယဘှီသ့. မိၤဆိဖးဒိၣ်ဖးလၢာ်န့ၣ် ပှၤဘှီဒီးဘှီ, ဘှီဘှီဘှီတၢ်ဖဲန့ၣ်ထီၣ်ဘးဖဲန့ၣ်ခံသီသၢသီလီၤဒုး ပှၤမၤသးတၢ်ဘျါထီၣ်ညီက့ၤနၤ. တဘျီန့ၣ် မိၤဆိဖးဒိၣ်ဖးလၢာ်တဲအီၤကဲ ဖုဒ့ တဘျီညါယဘၣ်ဘှီနၤနၤတစဲးဖိ နဘၣ်ပှၤဒီတဘ့ၣ်န့ၣ် တမ့ၢ်ဒီမုၢ်ဆ့ၣ်မုၢ်ဂီၤဘၣ်. ကဲဝဲဒီတၢ်ဝံတၢ်နါလၢအအိၣ်ဒီးအစုၣ်လၢအအိၣ်ဒီးအပျၢ်လၢအကဲဒီတၢ်အူတၢ်ပီလၢအကၠိဆူၣ်ကမီၤဆူၣ်န့ၣ်, တဘျီညါဒုးပၢ် ယကွၢ်နၤဒုး နဘျါထီၣ်ဖးဒိၣ်လံ. ဟးဒီးတမ့ၢ်ဘၣ်နၤတၢ်တဲအီၤဖုဒ့ ပၢ် နအိၣ်ဒီးယၤနံၤဘၣ်နံၤအသီဘၣ်အသီ နမၤလိတၢ်အူတၢ်ပီတၢ်ကသွံကဖးလၢယအိၣ်ဒုးနမၤလိဝဲနၤ. ဘၣ်ဆၣ်နာ်က့န့ၣ် ယကွၢ်နၤအံၤ နကၠိတဆူၣ်နကမီၤတဆူၣ်ဘၣ် ကသံၣ်ပံကသံၣ်ကျၢၤကသံၣ်ကသီလၢအိၣ်ဒီးနၤတရၢန့ၣ်, ယကွၢ်ဃီဒုး နကနၤဒုးကနၤ, ဘၣ်ဆၣ်နာ်က့န့ၣ် ပၢ်တမံယသူၣ်ယသးဘၣ် ကဲတၢ်တၢ်ဘုဒ့, နလီၢ်ကီကသံၣ်ကျၢၤလၢယအိၣ်တခိၣ်ဧါ, နလီၢ်ကီကသံၣ်ကျၢၤလၢယအိၣ်တခိၣ်န့ၣ် ယကမၤနၤန့ၣ်မ့ၢ်လီၢ်ကီန့ၣ်, တၢ်မ့ၢ်သးကသံၣ်တခိၣ်န့ၣ်ဒုး ယကမၤတဂၤဒုး ယမၤတန့ၢ်ဘၣ် ယကဘၣ်လဲၤကူးန့ၣ်, နကဘၣ်လဲၤပိာ်ယခံ, နလဲၤမုာ်ဧါ နလဲၤမ့ၢ်မုာ်တခီဒုး နယကလဲၤကူးယနၤ, တၢ်သရၣ်, နမ့ၢ်သူၣ်အိၣ်သးအိၣ်ယၤဒုးလွဲဝဲသု တဘျီန့ၣ်န့ၣ်, မိၤဆိဖးဒိၣ်ဖးလၢာ်န့ၣ် တၢ်တဲအီၤကဲပုၢ်ဒ့ဧၢ, ယဲန့ၣ်ဘၣ်ခိးလၢနဘျါမူနီၤဘၣ်, ဒီးယကတဲဆိနၤခဲအံၤ, ကသံၣ်တခိၣ်န့ၣ်တုၤလၢနမ့ၢ်ပၢဘၣ်န့ၣ်, နဘၣ်ဟးမၤတၢ်အၢတၢ်သီ မၤတၢ်ဒဲးတိၢ်ဒဲးဘးတဂ့ၤ နတဘၣ်ဟးအီၣ်ဟုၣ်အီၣ်ဘျးတၢ်ဘၣ်, နမ့ၢ်ဘၣ်သးအီၣ်ဟုၣ်တၢ်လၢလၢာ်လၢာ်လၢနထ့နသးမ့ၢ်တန့ၢ်လၢၤဘၣ်န့ၣ်, လဲၤအီၣ်ဟုၣ်ပှၤသ့ၣ်မုၢ်ခံတကုာ်ဖိ, ပှၤသဲသးတဘျးန့ၣ် အီၣ်ဟုၣ်မံသူၣ်မံသးန့ၣ် ဖီၣ်ဘၣ်ပလၢၢ်ဘၣ်န့ၣ်ဘၣ်လီၤ. နတဘၣ်မၤလၢအဂုၤအဂၤနီတကၠိၢ်ဘၣ်. နမ့ၢ်ကဲထီၣ်ဘုတမှံတဘျး, နမ့ၢ်ကဲထီၣ်ဘုတၢ်အၢတၢ်သီန့ၣ်, နကဘၣ်သံလၢယစုပူၤလီၤ. ယကဘၣ်မၤသံနၤလီၤ. နဆိကမိၣ်နပၢၤနသူၣ်နသးကန့ၢ်ဧါ, ဒ်သိးလၢယတဲနၤအပိၢ်န့ၣ်, နပၢၤနသးမ့ၢ်န့ၢ်ခီန့ၣ် ယကလဲၤကူးန့ၢ်ယနၤ. မိၤဆိဖးဒိၣ်ဖးဂံၢ်သူဃီဒုး အါ, တၢ်တဲအီၤသရၣ်တမ့ၢ်လၢအူလီၤဃံက့ၤဘၣ်, ယဲဒၣ်အံၤဒုး ပှၤမ့ၢ်ဘၣ်ဃးလၢကထ့သးတပၤဒုးထ့န့ၢ်, သံၣ်ဖိမ့ၤဖိတၢ်ဃံတၢ်လၤတၢ်တဂ့ၤတဝါထ့န့ၢ်, ထ့မ့ၢ်တန့ၢ်ဘၣ် ယၤယမါ, ယဖိတအိၣ်ဘၣ်ယၤအံၤ, ယဟးဂီၤလၢယဖိသၣ်ခွါခါလၢထးလံ, ကသံၣ်အံၤယန့ၢ်ဘၣ်လၢယဖိသၣ်ခွါခါန့ၣ်, အါ, တဘျီန့ၣ် နတဲလီၤသးဘၣ်နၤဘၣ်နၤနၤဧၢ, မိၤဆိဖးဒိၣ်ဖးလၢာ်ဒီး တၢ်တဲအီၤကဲမ့ၢ်ကဲန့ၣ်ဖုဒ့ဧၢ, ပိာ်ဘုအိၣ်သးလၢဟံၣ်လၢဃီ, ဘၣ်ဃးလၢကသံၣ်ကသီတရၢန့ၣ် ပတဲက့ၤလၢခံနီၤတပတီၢ်, ယခဲဒီးကွၢ်လၢနပိာ်ဒုးမၤသးနမၤတပ့ၢ်တပီဒံးဘၣ် နဘၣ်တၢ်စူၢ်တၢ်ပျၢ်, နအိၣ်ဘုအိၣ်သးနီၤစှၤနံၤစှၤသီ, ကွၢ်လၢတၢ်ဆၢကတီၢ်တၢ်ခွဲးတၢ်ယာ်မ့ၢ်ဂ့ၤမး, လၢလါဒိၣ်လါပှဲၤမး, ယကလဲၤဂုာ်စၢၤနၤတထံၣ် အိ တဘျီန့ၣ် မိၤဆိဖးဒိၣ်ဖးဂံၢ်သူဒုးသူၣ်ခုသးခုဒိၣ်ကတၢၢ်, တဘျီန့ၣ် သုသ့ၣ်ဒီပျဲၢ်ဒီသရၣ်ခံဂၤန့ၣ်, အိၣ်လၢဒူလၢတဝီဒီး, အိၣ်ဝဲဒ်လၢညါပူၤကွံာ်အသိးန့ၣ်လီၤ. ကဲ, ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်, မိၤဆိဖးဒိၣ်ဖးအီၤလၢာ်, တမိၤဆိဖးဒိၣ်ဖးဂံၢ်သူ, အဂ့ၢ်အကျိၤအကူး 31 ကူးန့ၣ် ကတၢၢ်ဝဲဒၣ်ဖဲလီၤ. ပၢ်မ့ၢ်ဘၣ်ဃးလၢတၢ် 31 ကူးန့ၣ် ယဲယကဟ့ၣ်အမါ 100 ပှဲၤပှဲၤလီၤ. ယကနၣ်ဖးမုာ်ညါ, တယတဲပျၢ်က့ၤအခံဒုး အလီၤတိၢ်လီၤတဲာ်ကအိၣ်လီၤ ဖိသ့ၣ်လံၤသ့ၣ်, အဝဲယပုၢ်ဒ့ဖးအီၤလၢာ်မ့ၢ်ဆှၢန့ၢ်အတၢ်တဲန့ၣ်, ယတဲန့ၣ်အါလၢအလီၤဖျဲၣ်လီၤဟိအိၣ်လီၤမးနီၤ. အဝဲန့ၣ်တၢ်တၢ်တဲဖျၢၣ်အါလီၤဒုးမၤသးကန့ၣ်လီၤ. တမံၤဂ့ၤတမံၤဂ့ၤ, တၢ်ပိာ်တၢ်တဲလီၤတိၢ်လီၤတဲာ်လီၤ, အဝဲလီၤတလၢကၠီပှၢ်က့ၤမ့ၢ်အိၣ်ဒီးဝံသးစူၤ, စံးဘျုးဘၣ်လၢဖိလၢလံၤကိးဂၤဒဲးလီၤ. ဒီးသုကနၣ်မ့ၢ်မုာ်တခီဒုးတၢ်တဖျၢၣ် comment ဖဲတၢ်ဖးလၢ်န့ၣ်, မ့ၢ်လၢယဲဒုးဒ်ယတဲသုအသိးလီၤ. တၢ်တဖျၢၣ်ဒုးအမါ 100 ပှဲၤပှဲၤလီၤ. တယီၤနီတစဲးဘၣ် တအါဘၣ်တစှၤဘၣ်မါ 100 လီၤ. ပှဲၤထး အဃိန့ၣ်ဒီး တကတီၢ်အံၤန့ၣ် ဖိသ့ၣ်လံၤသ့ၣ်, ပတၢ်ဆၢကတီၢ်ဒုးမ့ၢ်ဒၣ်ပှဲၤအံၤလီၤ. ဒီးစံးဘျုးဘၣ်သုကိးဂၤဒဲး လၢသုကနၣ်ဘၣ်တၢ်တဲ ဒီးဟ့ၣ်ဂံၢ်ဘါ, ဒီးယအဲၣ်ဒိးဘိးဘၣ်သ့ၣ်ညါဘၣ်ယဖိယလံၤအိၣ်ကဒီးတနီၤက့ၤ နလၢမါယပာ်ဖှိၣ်ကဒါက့ၤဒ်သိးတၢ်တဲလၢ မိၤဆိဖးဒိၣ်ဖးခ့ယုၢ် သရၣ်ဖးဒိၣ်ဖးခ့ယုၢ် တၢ်တဲတရၢန့ၣ်ဒ်ယဘၣ်သးပာ်ဖှိၣ်က့ၤနီၤ ဖိသ့ၣ်လံၤသ့ၣ် ဘၣ်ဆၣ်နာ်က့ ပှၤယတၢ်ဂ့ၢ်ကီအိၣ်တခါလၢ ယ phone န့ၣ်မၤသးဝဲအ GB တအါဘၣ်. အဃိနတဲတၢ်လၢပျၢၤအံၤ ယတဲတၢ်တဲတဖျၢၣ်ဝံၤ ယဘၣ်ပာ်က့ၤ delete က့ၤ တဲတဖျၢၣ် delete က့ၤလီၤ. လၢညါခါဒီး ယတဲအီၤလၢတၢ်ဖီၣ်တၢ်ကလုၢ်ပူၤဒီး ယ computer လၢဟးဂီၤက့ၤကဒီး ဟးဂီၤန့ၢ်ဖးယံာ်လံ. အဃိဒီးယတဲက့ၤလၢ phone ပူၤဒုး အသီလီၤမူမတူမတၤ သီၣ်တစဲးတမှဲ ဖျါစဲတစဲးကနၣ်သ့ဘၣ်ဖိသ့ၣ်လံၤသ့ၣ်. နဘၣ်ဆၣ်နာ်က့ဒီး မ့ၢ်လၢအဝဲအီၣ်တၢ်လီၢ်စှၤအဃိန့ၣ် ယကက့ၤပာ်ဖှိၣ်ကဒါက့ၤအီၤဒုးဘၣ်သ့ၣ် ကဲဝဲတၢ်ကီလၢယဂီၢ်တမံၤက့ၤ ဒီးအဂၤတမံၤန့ၣ် ဖိသ့ၣ်လံၤသ့ၣ် ဘၣ်သ့ၣ်သ့ၣ်ဆူမဲာ်ညါတၢ် 7 သီ 8 သီဧါန့ၣ် ဘၣ်တဲညီလၢအစ့အလ့ သ့ၣ်နံၣ်ထီၣ်တနံၣ်န့ၣ် ဘၣ်သ့ၣ်ယကလီၤမၢ်တတီၤဖိ 30 နွံဧါ, 30 နွံဘျဲၣ်ဧါ, ဒီးသုကထံၣ်ဘၣ်ကဒါက့ၤလၢယပာ်လီၤန့ၢ်သုလၢတၢ်ဂီၤမူ, ဆိကမိၣ်ယက့ၤလီၤဟးလၢန့ၣ်, က့ၤလီၤဟးလၢကီၢ်ကညီလၢန့ၣ်မ့ၢ်နီၤ. အဃိဒီးဘၣ်သ့ၣ်ယကလီၤမၢ်တတဲာ်တတီၤ တဲလီၤတံၢ်တသ့ဒံးဘၣ် ဘၣ်ဆၣ်နာ်က့ယတိာ်ပာ်တိာ်ပာ်ယါန့ၣ်မ့ၢ် သးပှၢ်မိၢ်တဲဝဲတၢ်လၢလီန့ၣ် တချုးလၢဖျါတၢ်ဘၣ်န့ၣ် အဝဲသီၣ်ဆိလၢညါန့ၣ်, တချုးလၢယမၤဘၣ်တဲဆိ မ့ၢ်တတဲဘၣ်တဝံၤဘၣ်တကဲထီၣ်ဘၣ်. မိၢ်ယမိၢ်ပၢ် ယပၢ်ဒုးတဲဘၣ်တဲလၢယမိၢ်, သိၣ်ယၤတဲယၤဒီးဝဲတချုးလၢနဆ့ၣ်နီၤဘၣ်န့ၣ်, ညိၣ်လီၤနခီၣ်လၢညါတဂ့ၤ, ယဲယညိၣ်လီၤ ယခီၣ်ဖးထီပယီၤမး ဆ့ၣ်နီၤက့ၤလၢခံလီၤ. အဃိန့ၣ် မၤတသ့မၤတဘၣ်ဖိသ့ၣ်လံၤသ့ၣ်, တၢ်တဆ့ၣ်နီၤဒံးဒီး ညိၣ်လီၤလၢခီၣ်လီၤဒုး အဝဲမၤတဘၣ်ဘၣ်. အဃိန့ၣ် တကတီၢ်အံၤဒုး တၢ်ဆၢကတီၢ်မ့ၢ်ဒၣ်ပှဲၤအံၤလီၤ. ဖိသ့ၣ်လံၤသ့ၣ် စံးဘျုးဘၣ်သုကိးဂၤဒဲးလီၤ လၢသုကနၣ်ဘၣ်တၢ်တဲဟ့ၣ်ဂံၢ်ဟ့ၣ်ဘါန့ၣ်, မ်နသုကမၤနၢၤအီၤကဲပူၤဒုၣ်ပူၤဒါ အိၣ်ဆူၣ်အိၣ်ချ့ဘၣ်မုာ်သးဖှံ, ဒီးယပာ်လီၤတၢ်တဲလၢဖါတံၢ်မိၤဆိ YouTube channel ပူၤဒုး အိၣ်ခံဖျၢၣ်သၢဖျၢၣ်လွံၢ်ဖျၢၣ်က့ၤ, တၢ်တဲတရၢန့ၣ် ဘၣ်သ့ၣ်ယဖိယလံၤတနီၤကနၣ်ဝဲတဝံၤဒံးဘၣ်, ကနၣ်မ့ၢ်တဝံၤဘၣ် လဲၤဟ့ၣ်ဂံၢ်ဟ့ၣ်ဘါဖါတံၢ်မိၤဆိယမ့ၢ်နီၤ တၢ်လ့ပျၢၤလီၤလံလီၤ. အဃိန့ၣ် တကတီၢ်တၢ်ဆၢကတီၢ်ဒ်မ့ၢ်ဒၣ်ပှဲၤအံၤလီၤ. မ်နသုကမၤနၢၤအီၤကဲ မၤထီၣ်ထီကိးဂၤဒဲးတက့ၢ်. Thank you လီၤနီၤ.